ပကဖးဒိကနၣ်လံာ်စီဆှံခံတီၤ ဒ်တၢ်ကစီၣ်ကဟဲဝဲအသိး, တၢတတီၤ, မၤတၢ်အဆၢဒိၣ် 20 အဆၢဖိ 24, မၤတၢ်အဆၢဒိၣ် 20 အဆၢဖိ 24, ဘၣ်ဆၣ်ဒီးယတပာ်ဘၣ်တၢ်န့ၣ်တဖၣ်လၢတၢ်နီတမံၤဘၣ်, ဒီးယတပာ်ဘၣ်ယသးသမူလၢတၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒၣ်ယဲ, ဒ်သိးယကမၤဝံၤယတၢ်ဃ့ၢ်အိၣ်ဒီးတၢ်သးခု, ဒီးတၢ်အခ့အပှၤအတၢ်မၤလၢယဒိးန့ၢ်လၢကစၢ်ယ့ၣ်ၡူးခရံာ်, လၢယကအုၣ်ယသးလီၤတံၢ်လီၤဆဲးလၢယွၤအဘျုးအဖှိၣ်အတၢ်သးခုကစီၣ်န့ၣ်အဂ့ၢ်လီၤ. ခံတီၤတတီၤ, ခံစီၤပၤအဆၢဒိၣ် 4 အဆၢဖိ 24, ခံစီၤပၤအဆၢဒိၣ် 4 အဆၢဖိ 24, ဒီးဝီကၤကသ့ၣ်ယီၤ, ဒီးစံးဘၣ်အခ့အပှၤ, နီၣ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၢ်တၢ်တဂ့ၤ. ပစံးဘျုးကစၢ်ယွၤဒိၣ်မးလီၤ. လၢပပှၤကညီဘျၢထံခဝ့ၡၢၣ်ပိာ်မုၣ်အမုၢ်နံၤန့ၣ် ပှၤတမှံၤမတၤကဟဲလဲၣ်, ဖဲလၢပဆိကမိၣ်ထီၣ်, ဒီးတဘျီဃီဖဲပပိာ်မုၣ်ကရၢသ့ၣ်တဖၣ် ပအိၣ်ဖှိၣ်ရိဖှိၣ်န့ၣ် ခိၣ်နၢ်တဂၤကိးထီၣ်ဝဲဘၣ်နီၤ, လၢဆီထံးသီခရံာ်တၢ်အိၣ်ဖှိၣ် အပိာ်မုၣ်ကရၢနဲၣ်ရွဲၣ်ဘၣ်နီၤ, သရၣ်မုၣ်တဂၤအံၤန့ၣ် ပသးအိၣ်ကွဲအီၤလီၤ. အဝဲဒၣ်န့ၣ် ကတိၤတၢ်န့ၣ်လီၤဆီဒိၣ်မးလီၤ. လီၤသးစဲဒိၣ်မးလီၤ. ပကကွဲအီၤလၢကသိၣ်လိန့ၢ်ပှၤလံာ်စီဆှံ, ပကကွဲအီၤလၢကဟ့ၣ်န့ၢ်ပှၤတၢ်ကစီၣ်နီၤ, ဒီးဖဲန့ၣ်န့ၣ် ပဆဲးကျိးပသရၣ်မုၣ်နီၢ်ကစၢ်ဒၣ်ဝဲဘၣ်နီၤ, ဒီးလၢအဝဲဒၣ်လၢတနွံဘျဲၣ်ဘျဲၣ်ဖိန့ၣ် အဝဲဆိကမိၣ်ဝဲဒီး ဟ့ၣ်က့ၤယၤတၢ်စံးဆၢဘၣ်နီၤ, ဒီးဖဲအံၤန့ၣ် ပပှၤကညီဘျၢထံခဝ့ၡၢၣ်ပိာ်မုၣ်ဝဲၤကျိၤန့ၣ် ဆှၢလီၤန့ၢ်ပှၤပသရၣ်မုၣ်အံၤ လၢပကွဲမုာ်ဘၣ်အီၤ, ဒီးပစံးဘျုးကစၢ်ယွၤလၢအဝဲဟဲဘၣ်ဂ့ၤဂ့ၤဘၣ်ဘၣ်အဃိလီၤဘၣ်နီၤ. ပှၤတနီၤနီၤဒုး ဖဲလၢပကွဲမုာ်သရၣ်မုၣ်အံၤဒီး ထံၣ်ဝဲ ဒီးနၢ်ဟူဝဲအမံၤန့ၣ် သ့ၣ်ညါဝဲတကီၢ်ခါလီၤ. အဂ့ၢ်ဒ်လဲၣ်န့ၣ် လၢဆီထံးသီခရံာ်တၢ်အိၣ်ဖှိၣ်ဘၣ်နီၤ, သရၣ်မုၣ်န့ၣ်ဟ့ၣ်န့ၢ်ကၠါ Bible study တဘျီဘၣ်တဘျီလီၤဘၣ်နီၤ. အဃိဒီးန့ၣ် ဖဲအံၤန့ၣ် အဝဲအပျဲၢ်ဖိဘီၣ်ဖိအိၣ်အါမးလီၤဘၣ်နီၤ. အဃိဒီးန့ၣ် ဖဲလၢပထံၣ်ဘၣ်အီၤဒီးပသးခုဒိၣ်မးလီၤ. ပစံးဘျုးကစၢ်ယွၤဒိၣ်မးလၢအဟ့ၣ်လီၤန့ၢ်ပှၤသရၣ်မုၣ်တဂၤအံၤလီၤဘၣ်နီၤ. အဃိဒီးန့ၣ် ဆၢကတီၢ်အခဲအံၤဘၣ်နီၤ ပကအိးထီၣ်ဝဲဒၣ်ပသးအတြဲၤ ဒီးဒိကနၣ်သကိးဘၣ်နီၤ တၢ်ကစီၣ်လၢပသရၣ်မုၣ် ဖိမုၣ်သရၣ်မုၣ်တဂၤအံၤအိၣ်န့ၣ်တက့ၢ်. ပသရၣ်မုၣ်အံၤန့ၣ် အမံၤမ့ၢ်ဝဲဒၣ် သရၣ်မုၣ်မူၡံအါလီၤ. ဆီထံးသီခရံာ်တၢ်အိၣ်ဖှိၣ်ပိာ်မုၣ်ကရၢအနဲၣ်ရွဲၣ်တဂၤလီၤ. ပဟ့ၣ်လီၤတၢ်ဆၢကတီၢ်လၢလၢပှဲၤပှဲၤလၢသရၣ်မုၣ်အံၤစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. နံၤလၢအဂ့ၤကိးဂၤဒဲး, ယသးခုဒိၣ်မးလၢယတဆိကမိၣ်ဒီး ယတထံၣ်မှံနီတဘျီဘၣ် လၢယကဟဲလၢတၢ်လီၢ်ဖဲအံၤ, လၢယကဟဲဒီးဘူၣ်သကိးဘါသကိးတၢ်ဒီးယွၤအပှၤဂီၢ်မုၢ်န့ၣ်, အဝဲအံၤ လၢတၢ်ဆိကမိၣ်အပူၤဒၣ်လဲာ်န့ၣ် ယတဆိကမိၣ်ပူၤနီတဘျီဘၣ်. ဘၣ်ဆၣ်ယနာ်လၢအဝဲအံၤန့ၣ်မ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤ, ဒီးအတၢ်ဆိၣ်ဂ့ၤလၢပကထံၣ်လိာ်ဘၣ်ပသး, ဒီးပကအိၣ်သကိးလိာ်ဘၣ်ပသးလၢကစၢ်ယွၤအဂၢၢ်ပူၤ, အဃိသတးဒီးအဒိၣ်ကတၢၢ်န့ၣ် စံးဘျုးကစၢ်ယွၤ, ဒီးစံးဘျုးဘၣ်စ့ၢ်ကီး ပခိၣ်ပနၢ်ကိးဒံနီၢ်ဂၤဒဲး လၢအကွဲမုာ်ယၤဘၣ်နီၤ. ယတမ့ၢ်တၢ်နီတမံၤဘၣ်နီၤ, ယမ့ၢ်ဒၣ်ဒ်သိးသုဝဲလီၤ, ယမ့ၢ်ဒၣ်ပှၤကညီစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး လၢတၢ်သူၣ်အိၣ်သးအိၣ်ဒီးတၢ်ကွဲမုာ်ယၤဘၣ်နီၤ. ယဲန့ၣ်ယကဘၣ်ဟဲဖဲအံၤန့ၣ် နီၢ်နီၢ်န့ၣ် ယသးသူၣ်ဒိၣ်မးနီၤ, ယသးသူၣ်ဒိၣ်မးအခီပညီန့ၣ် တၢ်လၢကီၢ်ပသံၣ်မၠးမၠးန့ၣ် အဝဲအမံၤဟူသၣ်ဖျါမ့ၢ်နီၤ, အမံၤဟူသၣ်ဖျါလၢတၢ်ကိးကပၤဒဲး လၢတၢ်သးခုကစီၣ် လၢတၢ်သူၣ်ဝံၣ်သးဆၢ လၢတၢ်ဟ့ၣ်ခီဟ့ၣ်နီၤ တၢ်သိၣ်လိ အိၣ်ထဲလီၤပှၤဖျိးစိဘၣ်နီၤ. အဘူးကတၢၢ်န့ၣ် အခဲအံၤခီဖျိလၢမ့ၢ်ပိာ်မုၣ်မုၢ်နံၤအဃိန့ၣ်ဒီး ပမိၢ်သ့ၣ်တဖၣ်လၢအသူၣ်ဝံၣ်သးဆၢတၢ် ပကနၣ်မုာ်ဒိၣ်မးနီၤ. ပသရၣ်မုၣ်သၢဂၤလၢအဝဲသ့ၣ်သးဝံၣ်တၢ် ပကနၣ်မုာ်ဒိၣ်မး, ဖဲမုၢ်ကၢၢ်နာ်က့ ပသရၣ်မုၣ်လၢအသးဝံၣ်စိလိာ်နာ်က့မုာ်ဒိၣ်မး, ပဖိမုၣ်သ့ၣ်တဖၣ် ဖိခွါသ့ၣ်တဖၣ်သးဝံၣ်တၢ်မုာ်ဒိၣ်မးနီၤ. ဖဲန့ၣ်န့ၣ် အဝဲသ့ၣ်တဘျီဘၣ်နီၤ လၢ ဆီထံးသီခရံာ်တၢ်အိၣ်ဖှိၣ် 24 နံၣ်တၢ်အိၣ်ဖှိၣ်မုၢ်နံၤ, ဖဲန့ၣ်န့ၣ် ပသရၣ်မုၣ်သၢဂၤန့ၣ် အဝဲသ့ၣ်လဲၤဝဲ ယသးတဲနံၤတၢ်တစဲးဖိဝံၤဒီး ပကလဲၤက့ၤလၢတၢ်ကစီၣ်န့ၣ်လီၤ. ဖဲန့ၣ်န့ၣ် အဝဲသ့ၣ်လဲၤဝဲဒီး ပှၤအိၣ်ဖဲန့ၣ်ဘၣ်နီၤ, ပှၤလၢအအိၣ်တီအူဖဲန့ၣ်ကိးဂၤဒဲးန့ၣ် ပှၤသ့ၣ်ကၢ်အဝဲသ့ၣ်အကလုၢ်လီၤ. အဝဲသ့ၣ် ပှၤအဝဲသ့ၣ်မ့ၢ်သးဝံၣ်ထီၣ်တၢ်တဘျီဃီန့ၣ် ပှၤကွၢ်ဘီ ခိၣ်ထံခါထံတယွၤဒုတယွၤဘၣ် နာ်က့န့ၣ် ထးခိၣ်အီကိးဂၤဒဲး ပှၤဘၣ်ပှၤအသးမ့ၢ်နီၤ. ဖဲန့ၣ်န့ၣ် ပဟဲက့ၤလၢဟံၣ်ဒီး ပပိာ်မုၣ်ကရၢတဒူၣ်န့ၣ် ပအိၣ်ဖှိၣ်သကိးဘျီ အဝဲသ့ၣ်တဲဝဲဒၣ် သရၣ်မုၣ်သၢဂၤန့ၣ် လၢသရၣ်မုၣ်လၢအဟဲလၢကီၢ်ပသ့ၣ်ညါမ့ၢ်သၢဂၤန့ၣ် အဝဲသ့ၣ်မ့ၢ်သးဝံၣ်န့ၢ်သးတၢ်ဒီနံၤဒီနၤနာ်က့န့ၣ် သးကနၣ်ကဲလီၤ. ယတဲအီၤနတၢ်ခါအါတစဲးလံ တဲအတမ့ၢ်ဘၣ်နီၤ သးကနၣ်မုာ်ဒိၣ်မးအဃိန့ၣ် သးကနၣ်ကဲ. အမ့ၢ်စံးဒ်န့ၣ် ယကတဲနၤ တၢ်လၢပှၤကီၢ်ပသ့ၣ်ညါမ့ၢ်န့ၣ် တဘၣ်တဲလၢသးဝံၣ်တၢ်အကလုၢ်ဒံး ထဲမ့ၢ်အံၤနီတမံၤန့ၣ် နကနၣ်မုာ် ယတဲအဝဲသ့ၣ်ဒ်န့ၣ်မ့ၢ်နီၤ. ဘျီအဝဲသ့ၣ်က့ၤတဲက့ၤယၤ နဲနတၢ်ခါအါဒိၣ်ဒံး အိၣ်လီၤလၢ ပပတြၢၤထီၣ်ပသးဒီး ပတဲတၢ်မ့ၢ်တၢ်တီမ့ၢ်နီၤ ဒီးပပာ်ကဖၢလၢစ့ၢ်ကီးဘၣ်ပသး လၢပအိၣ်ဘၣ်ဒီးပခိၣ်ပနၢ်သ့ၣ်တဖၣ် လၢအထီၣ်ဘးလၢတၢ်ကိးကပၤဒဲး လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, လၢတၢ်သိၣ်လိနဲၣ်လိ ထူဂ့ၢ်ယွၤကျိၤမ့ၢ်ဂ့ၤ, ဒီးလၢတဘျီဘၣ်တဘျီလၢတၢ်ဂဲၤဆၢထၢၣ်လၢယွၤအပှၤဂီၢ်အမဲာ်ညါမ့ၢ်နီၤ, အဝဲမ့ၢ်တၢ်တခါလၢပပာ်ကဖၢလၢဘၣ်ပသးဒိၣ်မးစ့ၢ်ကီးန့ၣ်လီၤ. အဃိသတးဒီး စံးဘျုးဘၣ် ခိၣ်နၢ်ကိးဒံနီၢ်ဂၤဒဲးလၢအကွဲမုာ်ယၤ ဒီးလၢယတၢ်ဟဲတဘျီအံၤ ဒီးပဟဲထံၣ်လိာ်ဘၣ်ပသး အဃိသတးဒီးစံးဘျုးဘၣ်စ့ၢ်ကီး ကမျၢၢ်ကိးဒံနီၢ်ဂၤဒဲး လၢအဘူၣ်သကိးဘါသကိးတၢ်လၢတၢ်ဘါယွၤသရိာ်မ့ၢ်ဂ့ၤ, လၢကလံၤကျါလၢအိၣ်လၢထံလီၢ်ကီၢ်ပူၤထံဂုၤကီၢ်ဂၤဒဲး ပဆၢဂ့ၤဆၢဝါလိာ်သကိးပသး ဒီးပစံးဘျုးလိာ်သကိးပသးကိးဒံနီၢ်ဂၤဒဲးန့ၣ်လီၤ. ဒီးတနွံညါအံၤဘၣ်နီၤ ဒ်အမ့ၢ်ဝဲဒၣ် ပိာ်မုၣ်မုၢ်နံၤအသိးန့ၣ် ပအိၣ်စ့ၢ်ကီးဒီးမုၢ်အိၣ်ဘှံးနံၤတၢ်စံၣ်တဲၤတဲလီၤ. ဒီးတၢ်စံၣ်တဲၤတဲလီၤန့ၣ် ဘၣ်တၢ်ကွဲးန့ၢ်ပှၤလၢ ပသရၣ်မုၣ် Doctor ဖီစ့ဝါ လၢကီၢ်ပသ့ၣ်ညါမ့ၢ် ဒီးပသ့ၣ်ညါစ့ၢ်ကီးကိးဒံနီၢ်ဂၤဒဲးန့ၣ်လီၤ. ဒီးတနွံညါအံၤတၢ်ကစီၣ်န့ၣ် ယက base ဒၣ်လၢသရၣ်မုၣ်အတၢ်ကစီၣ် ဒီးယတၢ်လဲၤခီဖျိလၢတၢ်သးခုကစီၣ်အတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. တၢ်ဂ့ၢ်ခိၣ်သ့ၣ်အီၤန့ၣ်မ့ၢ်ဝဲဒၣ် ထိၣ်ဟူးဂဲၤသးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်. တၢ်ကတိၤလၢညါန့ၣ် ဒ်ပတၢ်တိာ်ထူတဲဘၣ်ပှၤအသိး ပဘၣ်ထိၣ်ဟူးထိၣ်ဂဲၤတၢ်သးခုကစီၣ် အဆၢကတီၢ်ဒုဒီးဘၣ်တ့ၢ်လံ, ဘၣ်ဖးယံာ်လံ, ဘၣ်ဆၣ်မ့ၢ်တၢ်တခါလၢ ပဘၣ်ဒုးသ့ၣ်နီၣ်လိာ်သကိးပသး အါစုအါဘျီန့ၣ် ပဝဲပှၤကညီန့ၣ် ပသးပ့ၤနီၣ်တၢ်ဆူၣ်, ပသးပ့ၤနီၣ်တၢ်ဆူၣ်, ပသးလဲၤဖဲအံၤဒၣ်လဲာ်န့ၣ် ပသးပ့ၤနီၣ်, ပသးကမၤတၢ်ခဲအံၤဒၣ်လဲာ် ပသးပ့ၤနီၣ်, ပသးအီၣ်တၢ်ခဲအံၤဒၣ်လဲာ်န့ၣ် ပသးပ့ၤနီၣ်. အဃိသတးဒီးတၢ်သးပ့ၤနီၣ်န့ၣ် အဝဲအိၣ်ဝဲဒၣ်လၢပှၤကိးဂၤဒဲးအပူၤအဃိသတးန့ၣ်ဒီး မ့ၢ်တၢ်တခါလၢ ပဘၣ်မၤသ့ၣ်နီၣ်လိာ်သကိးပသး, ပဘၣ်ထိၣ်ဟူးဂဲၤတၢ်သးခုကစီၣ် အဝဲအံၤန့ၣ်မ့ၢ်ပဝဲ တမ့ၢ်ထဲလၢပိာ်မုၣ်ပိာ်မၢၤဘၣ်နီၤ, ဒ်အမ့ၢ်ပိာ်မုၣ်ပိာ်မၢၤအနွံဒီးအတၢ်မၤလိအသိးဒုဒီး ပတီၣ်ထီၣ်အီၤဒ်အမ့ၢ်ပိာ်မုၣ်ပိာ်မၢၤမၤနီၢ်နီၢ်, ဘၣ်ဆၣ်သနာ်က့န့ၣ်ဒီး မ့ၢ်စ့ၢ်ကီးလၢပှၤကိးဂၤဒဲး, ပှၤလၢအသ့ၣ်ညါကစၢ်ယွၤကိးဂၤဒဲး အဝဲမ့ၢ်တၢ်တခါလၢ မူဒါလၢနၤ ဒီးမူဒါလၢယၤလၢပဘၣ်မၤန့ၣ်လီၤ. အဃိသတးလံာ်မၤတၢ် အဆၢဒိၣ် 20 အဆၢဖိ 24, အဝဲအံၤန့ၣ် ပမ့ၢ်က့ၤကွၢ်က့ၤ တၢ်မ့ၢ်တၢ်ဖိတစဲးတခီန့ၣ် စီၤပီလူးအနီၢ်ကစၢ်ဒၣ်ဝဲ အတၢ်ပာ်လီၤအသးလၢတၢ်သးခုကစီၣ်အပူၤ, အတၢ်ပာ်လီၤအသးကျၢၤမုဆှု, အတၢ်ပာ်လီၤအသးလၢ တၢ်ဝဲအံၤန့ၣ်မ့ၢ်ကစၢ်ယွၤဟ့ၣ်ယၤမူဒါ, တၢ်ဝဲအံၤန့ၣ်မ့ၢ်ကစၢ်ယွၤဟ့ၣ်ယၤတၢ်ခွဲးတၢ်ယာ်လၢယကမၤအတၢ်မၤ. အဃိသတးဒီး ပမ့ၢ်ဖးလၢ 21, 22 ဘၣ်နီၤ, ဖဲန့ၣ်န့ၣ် ပထံၣ်ဘၣ်လံာ်စီဆှံအတၢ်မ့ၢ်တၢ်တီလၢစီၤပီလူးအနီၢ်ကစၢ်ဒၣ်ဝဲ အဝဲသ့ၣ်ညါဝဲ သးမ့ၢ်မၤတၢ်သးခုကစီၣ် သးမ့ၢ်လဲၤလၢဝ့ၢ်ယရူၤၡလ့ၣ်န့ၣ် သးကတူၢ်ဘၣ်တၢ်ဒ်အံၤလီၤ. အဝဲန့ၣ်သးမုၣ်စီဆှံ အတၢ်ဒုးနၢ်ပၢၢ်ဆိဃာ်အီၤဝံၤလံ. ဘၣ်ဆၣ်သနာ်က့န့ၣ်ဒီး အဝဲအတၢ်အဲၣ်တၢ်သးခုကစီၣ် ဒီးအတၢ်ပာ်လီၤအသးလၢတၢ်သးခုကစီၣ်န့ၣ် ဂၢၢ်ကျၢၤဝဲဒၣ်. အဃိသတးဒီးအဝဲပမ့ၢ်တဲန့ၣ် တပာ်အသးသမူဘၣ်နီၤ, သးသမူလၢအမ့ၢ်တၢ်အကါဒိၣ်အံၤဒၣ်လဲာ်န့ၣ် အဝဲတပာ်ဝဲလၢတၢ်နီတမံၤလၢၤဘၣ်. မ့မ့ၢ်လၢတၢ်သးခုကစီၣ်, မ့မ့ၢ်လၢခရံာ်ဘီမုၢ်အတၢ်ဒိၣ်ထီၣ်အဂီၢ်န့ၣ် အဝဲကလဲၤ, အဝဲကမၤဝဲ တုၤလၢတၢ်လၢတၢ်ပှဲၤလီၤန့ၣ် အဝဲပာ်လီၤဝဲဒၣ်အသးကျၢၤမုဆှုစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢ ခံမံၤတမံၤလၢလံာ်စီဆှံဝဲန့ၣ် အတၢ်ပာ်ဖျါဘၣ်နီၤ, ဒ်ပဖှံတၢ်အသိးန့ၣ် ပဘၣ်ကူးဘၣ်က့ၤစ့ၢ်ကီးန့ၣ် အဝဲမ့ၢ်စ့ၢ်ကီးတၢ်တခါလၢဒုးသ့ၣ်နီၣ်ပှၤန့ၣ်လီၤ. ပမ့ၢ်ကွၢ်လၢ 2 စီၤပၤ 4, 24 အီၤန့ၣ် အဝဲပထံၣ်န့ၢ်ဝဲဒၣ် ပှၤၡူန့ၣ်မုၣ်, အဝဲၡူန့ၣ်မုၣ်တဂၤအံၤန့ၣ် ထီဘိန့ၣ် ပဖးဘၣ်အဂ့ၢ် ဒီးထီဘိန့ၣ် ပမၤလိအဂ့ၢ်, ဒီးမ့ၢ်တၢ်တခါလၢထီဘိန့ၣ် ဒုးသးမံပှၤလၢ အဝဲအဂ့ၢ်ဖိသ့ၣ်တဖၣ် ဖဲလၢပထုးထီၣ်တၢ်မၤလိတဘီဖိတဘီဖိန့ၣ် မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါပှၤဘၣ်နီၤ. အဃိသတးန့ၣ် လၢအဆိန့ၣ် ယအဲၣ်ဒိးတဲဘၣ်ပဝဲယွၤအပှၤဂီၢ်မုၢ်လၢပဟဲကိးဂၤဒဲးန့ၣ် ဘၣ်သ့ၣ်သ့ၣ်လၢဒီတနွံညါပတၢ်ဖံးတၢ်မၤအပူၤ ပကလီၤဘှံးလီၤတီၤအါမး ဘၣ်သ့ၣ်သ့ၣ်ဘၣ်နီၤ. ပကလီၤဘှံးလီၤတီၤအါမးလၢဟံၣ်ဖိဃီဖိတၢ်တူၢ်ဘၣ်မ့ၢ်ဂ့ၤ, လၢထံကီၢ်အတၢ်အိၣ်သးမ့ၢ်ဂ့ၤ, လၢတၢ်ဖံးအီၣ်မၤအီၣ် တၢ်ကူၣ်လဲၤမၤကၤမ့ၢ်ဂ့ၤ, ဘၣ်သ့ၣ်သ့ၣ်ပကလီၤဘှံး. ဘၣ်ဆၣ်မ့ၢ်တုၤလၢမုၢ်အိၣ်ဘှံးနံၤန့ၣ် ပသးခု, ပသးခုလၢပကဟဲဘၣ်လၢကစၢ်ယွၤအဂၢၢ်ပူၤ, ပသးခုလၢကစၢ်ယွၤကကတိၤတၢ်ဒီးပှၤ, ဘၣ်မနုၤအဃိလဲၣ်န့ၣ် ပဝဲလၢပဟဲဖဲအံၤကိးဂၤဒဲးန့ၣ် အဝဲအံၤမ့တမ့ၢ်လၢကစၢ်ယွၤအကလုၢ်ကထါ အအိၣ်လၢနပူၤယပူၤန့ၣ် ပမူတသ့ဘၣ်, ပမူတန့ၢ်စ့ၢ်ကီးဘၣ်. အဃိသတး ထါစံးထီၣ်ပတြၢၤ 119 အဆၢဖိ 11 တဲဘၣ်ပှၤလၢ ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. အဝဲအံၤန့ၣ်မ့ၢ်တၢ်အခီၣ်တဃာ်, တၢ်အခီၣ်တဃာ်. တဘျီဘျီပမ့ၢ်တဲလၢတၢ်လၢတၢ်သးခုကစီၣ်န့ၣ် ပကထံၣ်လၢပှၤလၢ မၤလိမၤဒိးဝဲဒၣ် ကၠိစီဆှံဝံၤမး, မ့တမ့ၢ်ဘၣ်ဒီး ပကထံၣ်လၢပှၤလၢအလဲၤလီၤလၢတၢ်သးခုကစီၣ် အပျီယီၢ်လီၤဝဲဖံးဝဲမၤဝဲမး, နီၢ်နီၢ်န့ၣ်တမ့ၢ်ဘၣ်. လၢယၤတဂၤယတၢ်နၢ်ပၢၢ်တၢ်သးခုကစီၣ်န့ၣ် ပဝဲကိးဂၤဒဲးန့ၣ် ပမၤတၢ်သးခုကစီၣ်ကိးနံၤဒဲးလီၤ. ပမၤတၢ်သးခုကစီၣ်လၢပတၢ်ကတိၤ, ပတၢ်သကဲးပဝး, ပတၢ်ဆိကမိၣ်ဆိကမး, ပစုအတၢ်မၤ, ပခီၣ်အတၢ်ထွဲ, အဝဲအံၤပမၤတၢ်သးခုကစီၣ်ကိးနံၤဒဲးလီၤ. ပှၤထံၣ်ပှၤ, ပှၤထံၣ်ပှၤတဘျီဃီန့ၣ် ပှၤပလၢၢ်ဘၣ်လၢ အီ အဝဲအံၤန့ၣ် မ့ၢ်ပှၤခရံာ်ဖိလီၤမးလဲၣ်န့ၣ် အဝဲန့ၣ်မ့ၢ်တၢ်သးခုကစီၣ်အကျိၤအကွာ် လၢပမၤအီၤလီၤ. ဘၣ်ဆၣ်ဒိးန့ၢ်အါန့ၢ်အလီၢ်ဒုဒီး ပဝဲတနီၤလၢတၢ်ဟ့ၣ်မၤဘူၣ်မၤတီၢ်, ပဝဲတနီၤဒုဒီးလၢတၢ်သးခုကစီၣ်ကရူၢ်ကရၢ ပပာ်ဖှိၣ်မၤသကိးတၢ်, ပဝဲတနီၤဒ်ပမ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်အသိး ပမၤသကိးတၢ်, ပဝဲတနီၤဒီးဒ်သရၣ်သမါသ့ၣ်တဖၣ်အသိး ပမၤသကိးတၢ်, လၢပလီၢ်ပကျဲဒုဒီး ပမၤသကိးတၢ် ဘၣ်ဆၣ်ပဘၣ်သ့ၣ်ညါ ကိးနံၤဒဲးန့ၣ် ပမၤတၢ်သးခုကစီၣ်န့ၣ်လီၤ. အဃိသတးန့ၣ်ဒီး လၢကတီၢ်ဒီးနၣ်ရံၣ်အံၤန့ၣ်မ့ၢ်တၢ်ဒုးသ့ၣ်နီၣ်လိာ်သကိးပသး လၢတၢ်သးခုကစီၣ်အကျဲန့ၣ် ကဘၣ်ပိာ်ထီၣ်ဖးထီၣ်, ကဘၣ်ပိာ်ထီၣ်ဖးထီၣ် ကဘၣ်ထိၣ်ဟူးထိၣ်ဂဲၤ ဘျီန့ၣ် မၤကပျီထီၣ်က့ၤ. ဒီးယတဲတၢ်ဂ့ၢ်အံၤဒီး ယသ့ၣ်နီၣ်ဝဲဒၣ်တဘျီ လၢသရၣ်မုၣ်အဝဲအုၣ်အသးလၢအတၢ်လဲၤခီဖျိအမ့ၢ်အတီ တဲဝဲဒၣ် သးသူၣ်ဝဲဒၣ်ထံလူၤသၣ်ဘၣ်နီၤ, ထံလူၤသၣ်တထံၣ်န့ၣ် အဝဲသးဒူအီထံ, သးဒူအီထံဘၣ်န့ၣ် သးထံလူၤသၣ်ခါ သၣ်ပသ့အါအါဂီၢ်ဂီၢ်ဘၣ်နီၤ. ဖဲန့ၣ်န့ၣ် ပှၤလၢဟံၣ်ကပိာ်ကပၤနာ်က့န့ၣ် သးဟးဒီအီၤဘၣ်လီၤ. ပှၤအဲၣ်ဒိးဟဲအီၣ်အဘိဃံနာ်က့န့ၣ် သးဒဲးန့ၢ်အီၤ, ပှၤအဲၣ်ဒိးအီၣ်အသၣ်နာ်က့န့ၣ် သးဒဲးန့ၢ်အီၤဒီး သးဟ့ၣ်လီၤဘၣ်ဘၣ်နီၤ. ဘၣ်ဆၣ်လၢခံန့ၣ် သးထံလူၤတခါန့ၣ် သးဒူအီအီညၣ်အုၣ်ထံဘၣ်, ညၣ်အုၣ်အထံ တၢ်နၢရှံအထံ, သးဒူအီအီအါဘၣ်နီၤ. မ့မ့ၢ်လၢထံအကတြီ အကတြီန့ၣ် သးဒူအီအီတအိၣ်ဘၣ်, သးသးပ့ၤနီၣ်သးသး သးတပာ်သူၣ်ပာ်သးဘၣ်. ဖဲန့ၣ်န့ၣ် သးထံလူၤတမုာ်န့ၣ်သၣ်ဒၣ်ဟီ, နာ်သက့န့ၣ် အညါပူၤန့ၣ် အတဂ့ၤနီတဖျၢၣ်ဘၣ်. အညါပူၤန့ၣ် အိၣ်ထဲလၢ တၢ်အုၣ်လၢအပူၤဘၣ်နီၤ. ဖဲန့ၣ်န့ၣ် အဝဲက့ၤတဲဝဲဒၣ် တၢ်သးခုကစီၣ်အတၢ်မၤနာ်က့န့ၣ် မ့ၢ်တၢ်ဒ်န့ၣ်လီၤ. ပကဟ့ၣ်ခီဟ့ၣ်နီၤတၢ်န့ၣ် ပနီၢ်ကစၢ် ပကဘၣ်စီဆှံ, ဒီးဒ်ပတၢ်တိာ်ထူသိၣ်လိပှၤအသိး ပဘၣ်မၤစီဆှံလီၤပသး. အဝဲတမ့ၢ်ထဲလၢခိၣ်နၢ်ဘၣ်. ပဝဲယွၤအပှၤဂီၢ်မုၢ်ကိးဂၤဒဲးန့ၣ် တၢ်စီဆှံန့ၣ် ကဘၣ်အိၣ်ဝဲဒၣ်လၢပတၢ်အိၣ်မူပူၤကိးနံၤဒဲး. တၢ်မၤစီဆှံလီၤပသး, ဒီးတၢ်လၢပဟ့ၣ်န့ၣ် ကဘၣ်မ့ၢ်တၢ်လၢအစီဆှံ. တၢ်မၤစီဆှံလီၤပသးအခီပညီန့ၣ် တၢ်လၢအိၣ်လၢပကံၢ်ပလဲပူၤဘၣ်နီၤ. အဒိန့ၣ် တၢ်ပာ်သူၣ်ပာ်သး, တၢ်ဆိကမိၣ်ဆိကမး, ဝံၤဒီးတၢ်လၢပမၤအီၤလၢတၢ်ခူသူၣ်ခူလံာ် အဝဲပထံၣ်လၢပှၤကညီန့ၣ်တထံၣ်ပှၤဘၣ်. ဘၣ်ဆၣ်ကစၢ်ယွၤန့ၣ်ထံၣ်, ကစၢ်ယွၤန့ၣ်ထံၣ်ပှၤကညီကိးဂၤဒဲးအတၢ်မၤလီၤ. အတၢ်မၤလၢအအိၣ်ဖျါဂ့ၤ အတအိၣ်ဖျါဂ့ၤန့ၣ် ထံၣ်ဝဲခဲလၢာ်ခဲဆ့လီၤ. အဃိန့ၣ်ဒီး တၢ်လၢပဟ့ၣ်က့ၤ တၢ်လၢအထွါထီၣ်က့ၤ တၢ်လၢအပာ်ဖျါထီၣ်အသးက့ၤလၢပသကဲးပဝးန့ၣ် ကဘၣ်မ့ၢ်တၢ်လၢအစီဆှံ. အဝဲန့ၣ်မး ပှၤလၢအဒိးန့ၢ်ဘၣ်စ့ၢ်ကီးန့ၣ် ဖီထီၣ်သၣ်ထီၣ်ကန့ၢ်. ပလဲၤဟ့ၣ်တၢ်မ့မ့ၢ်လီၤတၢ်နၢအုၣ် တၢ်တကဆှီန့ၣ် ပှၤလၢအဒိးန့ၢ်ဘၣ်နာ်က့န့ၣ်ဒီး တဒိးန့ၢ်ဘၣ်တၢ်အကဆှီ, တဒိးန့ၢ်ဘၣ်တၢ်အဂ့ၤအဆၢကတီၢ်န့ၣ် ကမူထီၣ်ဖးထီၣ်အဂီၢ်န့ၣ် အဝဲအံၤတမ့ၢ်တၢ်လၢအညီဘၣ်နီၤ. အဃိသတးန့ၣ်ဒီး မ့ၢ်တၢ်တခါလၢပဘၣ်ပာ်သူၣ်ပာ်သး ဒီးမ့ၢ်စ့ၢ်ကီးတၢ်တခါလၢပဘၣ်ဖုးသံနီၣ်က့ၤ လၢပတၢ်အိၣ်မူအပူၤ. ဒ်အ့းဖ့းစူးအဆၢဒိၣ် 5 အဆၢဖိ 14 တဲဝဲဒၣ်, ပှၤလၢအမံနါဧၢ, ဖုးသံနီၣ်တက့ၢ်. ဂဲၤဆၢထၢၣ်က့ၤလၢတၢ်သံတက့ၢ်, ဒီးခရံာ်ကဟ့ၣ်လီၤနၤလၢတၢ်လၤကပီၤလီၤ. အဝဲအံၤန့ၣ်ပာ်ဖျါဝဲဒၣ် ကစၢ်ခရံာ်အဲၣ်ဒိးဝဲဒၣ်လၢပကမူလၢပတၢ်ပာ်သူၣ်ပာ်သးလၢအကဆှီ. တၢ်ပာ်သူၣ်ပာ်သးမ့ၢ်ကဆှီန့ၣ် တၢ်လၢအဟဲအိၣ်ဖျါထီၣ်န့ၣ် ကကဆှီ, ဒီးတၢ်လၢပဟ့ၣ်ခီဟ့ၣ်နီၤန့ၣ် ကဆှီဝဲ ကစီကဆှံဝဲ ကတီကလိၤဝဲ, ဒီးတၢ်လၢပှၤဒိးန့ၢ်ဘၣ်စ့ၢ်ကီးန့ၣ် ကသၣ်ထီၣ်ကဖီထီၣ် ဒီးကဒိၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ် အဝဲမ့ၢ်တၢ်အခီၣ်တဃာ် လၢပတဲနၢ်ပၢၢ်ဝဲဒၣ်လံာ်စီဆှံခံတီၤအတၢ်မ့ၢ်တၢ် ဒီးတၢ်ကတိၤလၢညါစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢတဘီလၢပကမၤလိန့ၣ် ပကဟံးန့ၢ်က့ၤဝဲဒၣ်လၢ လံာ်ခံစီၤပၤအဆၢဒိၣ် 4 အဆၢဖိ 24, မၤစၢ်လီၤနီၢ်နီၢ်တၢ်တဂ့ၤ. တၢတဘီန့ၣ် ၡူန့ၣ်မုၣ် အဝဲအိၣ်ဒီးတၢ်နာ်နီၢ်နီၢ်, သ့ၣ်ညါတၢ်ဆၢကတီၢ်လၢတကြၢးမၤစၢ်လီၤအနီၢ်တၢ်ဘၣ်. ၡူန့ၣ်မုၣ်အတၢ်အိၣ်မူ အဝဲမ့ၢ်ပှၤကဲဒိၣ်တဂၤ, ဒီးအဝဲတူၢ်လိာ်ဝဲဒၣ်ဝံအလံၤၡါလၢအဟံၣ်, ဒ်ပှၤမၤကစၢ်ယွၤအခ့အပှၤအဝံတဂၤအသိး, အဝဲဟ့ၣ်ခွဲးဟ့ၣ်ယာ်ဝဲ, မၤန့ၢ်ဝဲအလီၢ်မံ အတၢ်အိၣ်တၢ်ဆိးအလီၢ် ဂ့ၤဂ့ၤဘၣ်ဘၣ် ဒီးတူၢ်လိာ်ဝဲ. ပမ့ၢ်ကွၢ်အဝဲအတၢ်အိၣ်မူ, ဒီးအဝဲဖဲလၢညါန့ၣ် အဝဲတဒိးန့ၢ်ဘၣ်အဖိဘၣ်. ဘၣ်ဆၣ်သနာ်က့န့ၣ်ဒီး လၢခံန့ၣ် ၡူန့ၣ်မုၣ်န့ၣ် အဝဲဒိးန့ၢ်ဘၣ်ဝဲဒၣ် အဖိခွါလၢကစၢ်ယွၤဟ့ၣ်အီၤ, ဒီးပထံၣ်ဘၣ်လၢဖိသၣ်န့ၣ် ဖဲလၢအဝဲဒိၣ်ထီၣ်အဆၢကတီၢ်, ဒီးဘၣ်တနံၤအဝဲလဲၤဒီးအပၢ်အဆၢကတီၢ်န့ၣ် လၢပှၤကူးဘုအဆၢကတီၢ်န့ၣ် အဝဲအခိၣ်ဆါထီၣ်, ဒီးတုၤလၢမုၢ်ထူၣ်အဆၢကတီၢ်န့ၣ် အဝဲသံဝဲဒၣ်န့ၣ်လီၤ. ဖဲန့ၣ်န့ၣ် ၡူန့ၣ်မုၣ်သ့ၣ်ညါဝဲ လၢအဖိအံၤသံလံ, သံလံ. တုၤမ့ၢ်ပတဲတၢ်လၢတၢ်သံန့ၣ် အဝဲတၢ်အကတၢၢ်လီၤ. ပမၤတၢ်တသ့နီတမံၤလၢၤဘၣ်. ဘၣ်ဆၣ်ၡူန့ၣ်မုၣ်အတၢ်မ့ၢ်တၢ်န့ၣ် တကတၢၢ်ဝဲဖဲန့ၣ်ဘၣ်. တပာ်လီၤအသးလၢယကခူၣ်လီၤယဖိလၢမုၢ်မတၤနံၤမတၤသီမတၤနၣ်ရံၣ်ဘၣ်. မ့မ့ၢ်တခီန့ၣ် အဝဲသ့ၣ်ညါဝဲ တၢ်နာ်အိၣ်လၢအပူၤ, တၢ်နာ်လၢအိၣ်လၢအပူၤ, ဒီးပမ့ၢ်ကွၢ်လၢ လံာ်လူၤကၣ် အဆၢဒိၣ် 1 အဆၢဖိ 37 စ့ၢ်ကီးန့ၣ် တဲဘၣ်ပှၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. တၢ်ဂ့ၢ်ဝဲန့ၣ်စ့ၢ်ကီးန့ၣ် ထီဘိန့ၣ် ပမၤလိအီၤ, နီၢ်မၤရံအနီၢ်ကစၢ်ဒၣ်ဝဲမ့ၢ်မုၣ်ကနီၤစီဆှံတဂၤ, ကဒၢထီၣ်ဒီးကဆံးစၢ် တမ့ၢ်တၢ်လၢအညီဘၣ်. အဃိန့ၣ်ဒီးအဝဲတဲဘၣ်ဝဲဒၣ်ကလူး, ယတသ့ၣ်ညါဘၣ်ပှၤပိာ်ခွါဒီး တၢ်အံၤမၤအသးဒီးယၤကသ့ဒ်လဲၣ်. ဘၣ်ဆၣ်ဖဲလၢကလူးက့ၤတဲဘၣ်က့ၤအီၤဘၣ်နီၤ တၢ်ကတိၤ, ဒီးတၢ်လၢအလီၣ်ဖျါထီၣ်ယွၤအတၢ်မ့ၢ်တၢ်, တၢ်လၢကစၢ်ယွၤမၤတသ့န့ၣ် တအိၣ်နီတမံၤဘၣ်. ထဲတမံၤန့ၣ် သူၣ်လီၤသးလၢတၢ်နာ်, ထဲတမံၤန့ၣ် သူၣ်လီၤသးလၢတၢ်နာ်အဆၢကတီၢ်န့ၣ် ပထံၣ်ဘၣ်က့ၤဝဲဒၣ် လၢလံာ်စီဆှံပာ်ဖျါထီၣ်က့ၤဝဲဒၣ် ဖျိဖျိဖျါဖျါ လၢအဆၢဖိ 38, မ်တၢ်ကမၤအသးဒီးယၤဒ်နကလုၢ်ကထါအသိးန့ၣ်တက့ၢ်န့ၣ်, အဝဲမ့ၢ်တၢ်ကတိၤဝဲန့ၣ် အခီပညီန့ၣ် ယနာ်လံ, အဃိသတးန့ၣ်ဒီး ဒ်တၢ်ကဘၣ်ယၤအသိး, ဒ်ယကဘၣ်မၤယဲအသိး, ဒ်မူဒါအိၣ်ဒီးယၤအသိးန့ၣ် ယကမၤလီၤန့ၣ် ပထံၣ်ဘၣ်ဝဲဒၣ် နီၢ်မၤရံအနီၢ်ကစၢ်ဒၣ်ဝဲအၢၣ်လီၤစ့ၢ်ကီးတၢ်ဝဲန့ၣ်လၢကစၢ်ယွၤအပူၤ, လၢတၢ်သုးတၢ်ကျဲၤဝဲန့ၣ်. အဃိသတးဒီး တၢ်လၢပအဲၣ်ဒိးမၤလိန့ၣ် တၢ်နာ်, တၢ်နာ်, တၢ်နာ်န့ၣ် ပမ့ၢ်တဲန့ၣ် ညီဒိၣ်မး, ဘၣ်ဆၣ်ပဘၣ်အိၣ်မူအီၤန့ၣ် ကီဒိၣ်မး. ပတဲတၢ်လၢတၢ်နာ်လီၤ, ပလဲၤလၢတၢ်နာ်လီၤ, ပမၤတၢ်လၢတၢ်နာ်လီၤ. ဘၣ်ဆၣ်ဖဲလၢတၢ်မ့ၢ်ဟဲဂံၤဂုာ်ပှၤအါတလၢ ဒီးအါကဲၣ်ဆိးအဆၢကတီၢ်န့ၣ် အဝဲအံၤပတၢ်နာ်န့ၣ် ဟါမၢ်ဝဲသ့. ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ် အလဲၤတၢ်တပူၤဃီလီၤ. ပမ့ၢ်ဆိကမိၣ်ဘၣ်နီၤ အဝဲသ့ၣ်လဲၤတၢ်တပူၤဃီ အီၣ်ဒ်တသီ အိၣ်တပူၤဃီလၢတၢ်သးခုကစီၣ်တၢ်ဖံးတၢ်မၤ, ဘၣ်ဆၣ်ဖဲလၢကလံၤလီၤအဆၢကတီၢ် ပျံၤတၢ်ဒိၣ်မး. ဖဲန့ၣ်န့ၣ် တၢ်လၢကစၢ်ခရံာ်သံကွၢ်က့ၤအပျဲၢ်အဘီၣ်သ့ၣ်တဖၣ်, သုတၢ်နာ်အိၣ်လၢဖဲလဲၣ်နီၤ. အဝဲအံၤစ့ၢ်ကီးမ့ၢ်တၢ်သံကွၢ်လၢ ပဝဲကစၢ်ယွၤအဖိမုၣ်ဖိခွါကိးဒ်နီၢ်ဂၤဒဲးအအိၣ်, တၢ်နာ်အိၣ်ဖဲလဲၣ်, သုတနာ်ယၤ, ယမၤတၢ်သ့ခဲလၢာ် သုတနာ်ယၤ, တၢ်ဒ်အံၤမ့ၢ်ဘၣ်နီၤ. အဃိသတးန့ၣ်ဒီးမ့ၢ်တၢ်တခါလၢပဘၣ်ဆိကမိၣ်က့ၤ, ဒီးပမ့ၢ်ကွၢ်က့ၤၡူန့ၣ်မုၢ်, ဖဲလၢအဝဲသူၣ်လီၤအသးလၢတၢ်နာ်ဝဲန့ၣ်ဝံၤတဘျီဃီန့ၣ်, အဝဲလဲၤတၢ် ဒီးအဝဲတဲဘၣ်ဝဲဒၣ်အပျဲၢ်အခ့အပှၤ လၢခံခါကျိာ်န့ၣ် ပာ်ဖျါထီၣ်ဝဲဒၣ်, ဒုးလဲၤကသံၣ်ယီၤအတၢ်တချ့ဖဲအချ့တက့ၢ်. ဒီးမ့တမ့ၢ်လၢယတဲနၤတၢ်နီတမံၤဘၣ်အဃိန့ၣ်, မၤဃၢလီၤအီၤတဂ့ၤ. အဝဲအံၤဒုဒီးပနၢ်ပၢၢ်က့ၤ ဖျါဒ်သိးညီထီၣ်တစဲးဖိ, ဒ်သိးလၢပတၢ်ဆိကမိၣ်န့ၣ် ပနၢ်ပၢၢ်အီၤအါထီၣ်တစဲး, လၢပမ့ၢ်ကမၤစၢ်လီၤနီၢ်နီၢ်တၢ်တဂ့ၤအီၤန့ၣ် မၤသးဒ်သိးပတဖီၣ်အီၤထုးခဲလၢာ်ခဲဆ့ဘၣ်န့ၣ်အိၣ်ဝဲ. အဃိသတးန့ၣ်ဒီး ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ၡူန့ၣ်မုၢ်အနီၢ်ကစၢ်ဒၣ်ဝဲဒုဒီး ဘၣ်လဲၤခီဂာ်တၢ်ဆၢကတီၢ်လၢအမ့ၢ်သ့ၣ်ယ့ၣ်ၡ့ယ့ၣ်, တုၤမ့ၢ်လၢသ့ၣ်ယ့ၣ်ၡ့ယ့ၣ်န့ၣ် ပှၤကိးဂၤဒဲးန့ၣ် ကအိၣ်ဂၢၢ်ကျၢၤအဂီၢ်န့ၣ် အဝဲအံၤတညီဘၣ်, ကီဒိၣ်မးလီၤ. နးနးယၤယၤဘၣ်သ့ၣ်သ့ၣ် ပကလဲၤခီဖျိဘူးဘၣ်စ့ၢ်ကီးတၢ်အပတီၢ်ဝဲအံၤလီၤ. အဒိန့ၣ် ပဖိပလံၤဧါ, ပဟံၣ်ဖိဃီဖိဧါ, ပှၤတဂၤဘၣ်တဂၤ ဖဲလၢမ့ၢ်ဘၣ်ဆူးဘၣ်ဆါအကတီၢ် အဝဲမ့ၢ်တၢ်လၢအတာ်တၢ်ဒီးပှၤ, ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်န့ၣ် ၡူန့ၣ်မ့ၢ်အနီၢ်ကစၢ်ဒၣ်ဝဲ, တၢ်ဆၢကတီၢ်သ့ၣ်ညါဝဲ, တၢ်ဆၢကတီၢ်အံၤအဖီခိၣ် ယကဘၣ်မၤတၢ်မနုၤလဲၣ်, တၢ်ဆၢကတီၢ်လၢအအိၣ်ဒီးဒံးယၤအံၤအဖီခိၣ် ယကဘၣ်လဲၤဖဲလဲၣ်န့ၣ် အဝဲသ့ၣ်ညါဝဲအတၢ်မ့ၢ်တၢ်ဝဲန့ၣ်လီၤတံၢ်လီၤဆဲး, အဃိန့ၣ်ဒီးပထံၣ်ဘၣ်ဝဲဒၣ် အဝဲအတၢ်အိၣ်မူတၢ်လဲၤခီဖျိဘၣ်နီၤ, တၢ်ဂ့ၢ်တၢတခါလၢအသိၣ်လိပှၤန့ၣ် တၢ်နာ်နီၢ်နီၢ် ဒီးသ့ၣ်ညါစ့ၢ်ကီးတၢ်ဆၢကတီၢ်, ဒီးတမၤစၢ်လီၤစ့ၢ်ကီး အနီၢ်တၢ်ဘၣ်န့ၣ် အဝဲပမၤလိန့ၢ်ဘၣ်စ့ၢ်ကီး လၢၡူန့ၣ်မ့ၢ်အိၣ်စ့ၢ်ကီးန့ၣ်လီၤ. အဃိသတး ပဝဲနာ်က့န့ၣ် ပမ့ၢ်ကွၢ် ပမ့ၢ်ဖးလံာ်မးသဲ 24 လီၤပျံၤဒိၣ်မး, လံာ်မးသဲ 24 န့ၣ် တၢ်လၢကမၤအသးန့ၣ် တ့ဃာ်ပှၤခဲလၢာ်ခဲဆ့လီၤ. တၢ်ဒုးတၢ်ယၤကအိၣ်ထီၣ်, ပှၤတဖုဒီးတဖုကသူၣ်ဒဲထီဒါလိာ်အသး, တၢ်သံသတြိာ်သ့ၣ်တဖၣ်, တၢ်အပတီၢ်သ့ၣ်တဖၣ်, ဘၣ်သ့ၣ်သ့ၣ်ပလဲၤခီဖျိတ့ၢ်လံအီၤလံ, အခဲနာ်က့ပဘၣ်လဲၤခီဖျိအီၤ, ဘၣ်ဆၣ် ယဲန့ၣ်ယသ့ၣ်သဘီကၢ်တခါလၢ တၢ်ကမၤအသးန့ၣ်မ့ၢ် ပဝဲပဘၣ်ဆိၣ်ဂ့ၤ, ပဖးဘၣ်ကစၢ်ယွၤအကလုၢ်ကထါအဃိန့ၣ် ပသ့ၣ်ညါဆိဃာ်, စီၤအဝဲန့ၣ်ပဘၣ်ဆိၣ်ဂ့ၤဒိၣ်မး, အဒိန့ၣ်ပှၤလၢတစူၢ်က့ၤနာ်က့ၤခရံာ်န့ၣ် တၢ်ကမၤအသးသ့ၣ်တဖၣ် အဝဲသ့ၣ်တဆိကမိၣ် တသ့ၣ်ညါဘၣ်ဝဲဘၣ်. ဘၣ်ဆၣ်ပဝဲအီၤန့ၣ် ပမ့ၢ်ကစၢ်ယွၤအဖိ, ပဖးဘၣ်ကစၢ်ယွၤအကလုၢ်ကထါ, တၢ်ကမၤအသးဒီးပှၤ ဒ်လဲၣ်ဒ်လဲၣ် မုၢ်နံၤဝဲန့ၣ် မုၢ်နံၤခံကတၢၢ်အဆၢကတီၢ် တၢ်ကမၤအသးခဲလၢာ်န့ၣ် ယွၤအကလုၢ်ကထါန့ၣ်သိၣ်လိပှၤခဲလၢာ်ခဲဆ့လီၤ. အဃိန့ၣ် ပဝဲန့ၣ် ပသ့ၣ်ညါဆိတၢ်ကစီၣ်ဒီး ဘၣ်ဆၣ်ဖဲလၢတၢ်မ့ၢ်မၤအသးန့ၣ် ဘၣ်မနုၤဃိလၢပတၢ်နာ်ဟါမၢ်လဲၣ်, ဘၣ်မနုၤဃိလၢပတၢ်နာ်ဒ်ဝ့ၢ်ဒ်ဝီလဲၣ်, ဘၣ်မနုၤဃိလၢပတနၢ်ပၢၢ်ကစၢ်ယွၤအတၢ်ဆၢကတီၢ်လဲၣ်န့ၣ် အဝဲမ့ၢ်တၢ်တခါလၢပဘၣ်ဆိကမိၣ်က့ၤလီၤတံၢ်လီၤဆဲး, ဒီးမ့ၢ်တၢ်တခါလၢပဘၣ်ပဲာ်ဃိ နီၤဖးတၢ်မ့ၢ်တၢ်တီ လၢတၢ်ဆၢကတီၢ်လၢကစၢ်ယွၤဒုးထံၣ်ပှၤ ဒုးလဲၤခီဖျိပှၤအဖီခိၣ်, ယွၤအကလုၢ်ကထါတၢ်မ့ၢ်တၢ်တီလၢအသိၣ်လိပှၤအဖီခိၣ်, ထဲတမံၤန့ၣ် ကစၢ်ယွၤလိၣ်ဘၣ်ဒၣ်လၢ ပကလဲၤလၢတၢ်နာ်, ပကနာ်လၢကစၢ်ယွၤအပူၤ, တၢ်လၢကစၢ်ယွၤမၤတသ့န့ၣ် တအိၣ်နီတမံၤဘၣ်. အဃိသတးလံာ်အ့းဖ့းစူးအဆၢဒိၣ် 5 အဆၢဖိ 16 တဲဝဲဒၣ်, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်မ့ၢ်အအၢအသီလီၤ. အဝဲအခဲ ပဝဲလၢပအိၣ်မူဒ်ဒီး တၢ်ဆၢကတီၢ်အိၣ်ဒံးဒီးပှၤလီၤ. တၢ်ခွဲးတၢ်ယာ်နာ်က့ဒီးအိၣ်ဒံးဒီးပှၤလီၤ. မ်ပကပာ်သူၣ်ပာ်သးလၢပတၢ်နာ်ကစၢ်ယွၤ, ဒီးတၢ်သးခုကစီၣ်အတၢ်ဖံးတၢ်မၤလၢပဘၣ်မၤအီၤ, ပဘၣ်လဲၤအီၤ, မ်ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢအိၣ်ကတဲာ်ကတီၤဒီးမၤအဂ့ၤကတၢၢ်စ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်ခံဘီတဘီန့ၣ် ၡူန့ၣ်မုၢ်တတဲဖျါအတၢ်တူၢ်ဘၣ်ခီၣ်ဘၣ်ဆူပှၤဂၤဘၣ်. အဝဲအံၤတခါန့ၣ် ဖဲလၢယဖးဘၣ်နီၤ, ဖဲလၢယဖးန့ၣ် ယပလၢၢ်ဘၣ်လၢ ပဝဲပှၤပိာ်မုၣ်သ့ၣ်တဖၣ်ဘၣ်နီၤ, တၢ်လၢပဝဲပှၤပိာ်မုၣ်သ့ၣ်တဖၣ်န့ၣ် ပကတိၤတၢ်အါဒိၣ်မး, ပကတိၤတၢ်အါဒိၣ်မး, တဘျီဘျီန့ၣ် ယတဲယသရၣ်ဘၣ်နီၤ, ယတဲအီၤ, အပၢ်ဧၢ, ယမ့ၢ်သံဘၣ်ဖုးလၢနမဲာ်ညါမး, ပှၤမ့ၢ်တဲလၢသရၣ်ဧၢ, နဘၣ်တဲ နမါ အ history ဘၣ်နီၤ, အထုပ်ပတ်တိန့ၣ် နကတဲတၢ်မနုၤလဲၣ်. အဝဲတဲဝဲဒၣ် တၢ်ကတဲ, တၢ်မါန့ၣ် လၢဂီၤဂီၤန့ၣ် ဂဲၤဆၢထၢၣ်တဘျီဃီန့ၣ် အဒိလီၤဝဲဒၣ်ထံချီ ဒီးထံချီတခါန့ၣ် ကလၢ်ထီၣ်န့ၣ်လီၤ. အဝဲအဲၣ်ဒိးတဲယၤလၢယကလၢ်တၢ်ဆူၣ်, မုၢ်ဆ့ၣ်လီၤဂီၤဂီၤ ဒီးဒိဒီးတၢ်လၢထံချီန့ၣ် နဒိဒီးယံာ်ယံာ်ကလၢ်ထီၣ်လီၤန့ၣ်, မ့ၢ်ကလၢ်ဒီး မ့ၢ်ကလၢ်အရှဲးမ့ၢ်ဆူၣ်ဘၣ် အထးခိၣ်အညါပူၤန့ၣ် ထံဟဲလီၤဆံးလီၤမးန့ၣ်နီၤ. စီၤအဲၣ်ဒိးတဲယၤလၢယၤန့ၣ် ကလၢ်တၢ်ဆူၣ် ယတဲတၢ်ဆူၣ်, ဒီးယတဲအီၤ အဝဲန့ၣ်မ့ၢ်တၢ်ဆိၣ်ဂ့ၤနီၤ, တၢ်လၢမ့ၣ်အူဝဲအံၤန့ၣ် မံစဲးမ့ၢ်တနိဒီး အဝဲကပီၤထီၣ်တသ့ဘၣ်နီၤ, နဘၣ်ကလၢ် နကလၢ်မးအဝဲသ့ၣ် အပၢ်န့ၣ်ဟဲကပီၤထီၣ်, ကပီၤထီၣ်မးအဖိဒီးဟဲကပီၤထီၣ် တဆီဖိတဆီဖိဘၣ်နီၤ. ယတဲအဝဲန့ၣ်တၢ်ဆိၣ်ဂ့ၤ နမၤန့ၢ်ဘၣ် နမါလၢအကလၢ်တၢ်ဆူၣ်န့ၣ် အဝဲတၢ်ဆိၣ်ဂ့ၤနီၤ, အဝဲပတဲနံၤတၢ်ဘၣ်နီၤ. ဖဲန့ၣ်န့ၣ် တၢ်လၢအခဲအံၤပအဲၣ်ဒိးမၤလိန့ၣ် တၢ်လၢပဝဲပှၤပိာ်မုၣ်န့ၣ် ပကတိၤတၢ်ဆူၣ်ဒိၣ်မး, ဒီးတဘျီဘျီန့ၣ် ပတၢ်တူၢ်ဘၣ်ခီၣ်ဘၣ်န့ၣ် ပဟးသ့ ပသ့ယံာ်ဖှ့ၣ်ပှၤလီၤ. ဒ်သိးအဒိပယံာ်ဖှ့ၣ်ဝဲဒၣ် ပတံၤပသကိးဧါ, ပခိၣ်ပဃၢၤဧါ, ပဟးတဲပှၤလၢပဂ့ၢ်, အဝဲန့ၣ်တမ့ၢ်, ယအဲၣ်ဒိးတဲန့ၣ် တမ့ၢ်တၢ်လၢအဘၣ်ဘၣ်. အဖဲအံၤန့ၣ် ၡူန့ၣ်မုၢ်အတၢ်မ့ၢ်တၢ်, အဝဲအတၢ်တူၢ်ဘၣ်အံၤနးလံနီၤ, အဖိန့ၣ်သံလံ. ဘၣ်ဆၣ်ဖဲအံၤန့ၣ် အဝဲတတဲတၢ်နီတမံၤဘၣ်. အခ့အပှၤလၢပိာ်အခံနာ်က့န့ၣ် တယံာ်ဖှ့ၣ်ဝဲကီဘၣ်. အတဲဒၣ်ဝဲလၢ ယမ့ၢ်တတဲနၤတၢ်နီတမံၤန့ၣ် တဘၣ်မၤစၢ်လီၤ ပကတဲလဲၣ် ပတၢ်လဲၤတဂ့ၤဘၣ်, လဲၤစ့ၢ်ကီးချ့ချ့ဖိ, လဲၤလၢအချ့ကတၢၢ်လီၤ. ဘၣ်ဆၣ်လၢ လဲၤတၢ်လၢတၢ်ညါပူၤဖဲန့ၣ်န့ၣ် အဝဲတတဲအခ့အပှၤတၢ်နီတမံၤဘၣ်, တယံာ်ဖှ့ၣ်ဝဲဒၣ်တၢ်နီတမံၤဘၣ်. အတၢ်မ့ၢ်တၢ်တခီန့ၣ် သ့ၣ်ညါဝဲကစၢ်ယွၤ, သ့ၣ်ညါဝဲယွၤအဝံ အတၢ်မ့ၢ်တၢ်ဝဲန့ၣ်အိၣ်လၢအဝဲဒၣ်အပူၤ. အဃိသတးန့ၣ်ဒီး ပထံၣ်ဘၣ်လၢၡူန့ၣ်မုၣ်န့ၣ် အဝဲသ့ၣ်ညါဝဲ ပှၤလၢအမၤစၢၤအတၢ်ကီတၢ်ခဲသ့န့ၣ် မ့ၢ်ဒၣ်ထဲကစၢ်ယွၤတဂၤဧိၤအဃိန့ၣ် အဝဲတမၤယံာ်မၤနီၢ်အသးလၢ ကယံာ်ဖှ့အဝၤအ့ ပဖိသံလံဧါ, ကယံာ်ဖှ့အခ့အပှၤလၢယတၢ်မ့ၢ်တၢ်အိၣ်ဒ်အံၤလီၤ, ယတၢ်ကီတၢ်ခဲအိၣ်ဒ်အံၤလီၤ, တမၤဝဲဘၣ်. အဝဲသ့ၣ်ညါအတၢ်မ့ၢ်တၢ်, ဒီးထဲတမံၤန့ၣ် အကွၢ်ဒၣ်ဆူကစၢ်အိၣ်လိၤလိၤ, ဒီးအဝဲလဲၤတၢ်လၢအတၢ်မ့ၢ်တၢ်ဝဲန့ၣ်အပူၤစ့ၢ်ကီးန့ၣ်လီၤ. အဃိသတးဒီး ပအဲၣ်ဒိးတဲလၢပဂ့ၢ်ပကျိၤ ထါသးဝံၣ် 110 နာ်က့န့ၣ် သိၣ်လိပှၤ, ယဘၣ်တဲယ့ၣ်ၡူး, ယဘၣ်တဲယ့ၣ်ၡူး ယတၢ်ကီခဲလၢာ်, ယဘၣ်တဲယ့ၣ်ၡူး တၢ်မၤတံာ်တာ်ယၤ မနုၤမနုၤန့ၣ် ယဘၣ်တဲယ့ၣ်ၡူး, တၢ်လ့ပစီဘၣ်ယၤ ယဘၣ်တဲယ့ၣ်ၡူး, ဟီၣ်ခိၣ်တၢ်ဃု တၢ်လၢအကဟဲလွဲန့ၢ်ယၤခဲလၢာ် ယဘၣ်တဲယ့ၣ်ၡူး, ပှၤမၤစၢၤယၤန့ၣ်မ့ၢ်ဒၣ်ယ့ၣ်ၡူးလီၤ. အဝဲစ့ၢ်ကီး ထါသးဝံၣ်ဝဲန့ၣ် ထီဘိန့ၣ် ပသးဝံၣ်အီၤမုာ်ဘၣ်ပှၤ, မုာ်ဘၣ်ပှၤဒီးအပျၢၢ်သ့ၣ်တဖၣ်မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါပှၤ. အဃိသတးဒီး တဘျီဘၣ်နီၤ, တဘျီန့ၣ် ယနီၢ်ကစၢ်ဒၣ်ယဲ ယလဲၤလၢတၢ်သးခုကစီၣ်, ဖဲန့ၣ်န့ၣ် ယတထီၣ်ပှၢ်ဒံးဘၣ်, ယလဲၤဝဲဒၣ်လၢကယၤကီၢ်, ဒီးဖဲန့ၣ်န့ၣ် ကယၤကီၢ်န့ၣ် တၢ်မုာ်ဒံး, တဒ်သိးအခဲအံၤဘၣ်, အခဲအံၤဒုး ပကလဲၤအဂီၢ်န့ၣ် ကီဒိၣ်မး, ခူဝ့ၢ်ဖးဒိၣ်ဒၣ်လဲာ်န့ၣ် အဟးဂီၤဘၣ်နီၤ, ကဲဒီးတၢ်ကီတၢ်ခဲ. အဃိသတးဖဲလၢယလဲၤအခါန့ၣ် တၢ်မၤအသးဒီးယၤတဘျီ, လၢယၤဒီးယသကိးမုၣ်တဂၤန့ၣ် ပလဲၤတၢ်လီၤ. ပလဲၤတၢ်အဆၢကတီၢ်န့ၣ် ပဟဲက့ၤခီဝဲဒၣ် gate တ gate ဘၣ်တ gate, လၢန့ၣ်န့ၣ် အဝဲသ့ၣ် သုးအ gate နာ်က့အိၣ်, ဒီး ကရင်နီအသုးဖိနာ်က့အိၣ်, အသုးန့ၣ်အိၣ်အမျိုးမျိုးလီၤ. ခီဝဲတဂၤတ gate တဂၤတ gate, ဒီးပမ့ၢ်တဲန့ၣ် ပဟဲက့ၤခီဝဲဒၣ် အေးအေးဆေးဆေးလီၤ. ဒီးတုၤလၢအကတၢၢ်တ gate လၢပခီဝဲ gate ဝဲန့ၣ်မ့ၢ်ဝံၤန့ၣ် ပကနုာ်လီၤဘၣ်လၢ လွဲၢ်ကီၢ်ဝ့ၢ်ပူၤလီၤဘၣ်နီၤ. ပဟဲက့ၤအီၤန့ၣ် ပဟဲက့ၤလၢခိတခီ, ပဟဲက့ၤဝဲဒၣ်လၢလီပံတၢ်ယံာ်တကိး ပဟဲက့ၤထီၣ်တဆီတဆီ, တၢ်မၤတံာ်တာ်ပှၤတအိၣ်နီတခါဘၣ်. ဘၣ်ဆၣ်တုၤမ့ၢ်လၢ gate ဝဲန့ၣ်တဘျီဃီန့ၣ် ယသကိးမုၣ်န့ၣ်တဲယၤ, gate တခါအံၤအမံၤဒိၣ်ဒိၣ်မးဒီး အဃိန့ၣ်ဒီး ဘါထုကဖၣ်နီၤဒီး ယတဲ ပဟဲက့ၤကဒဲဧါ ပဘါထုကဖၣ်လံန့ၣ် ယတဲအီၤ. ဒီးဖဲန့ၣ်န့ၣ် ပလဲၤအီၤ, ပလဲၤဘျီဃီန့ၣ် ပဟဲက့ၤဒီး ဆိုင်ကယ် န့ၣ် အ license တအိၣ်ဘၣ်, အ license တအိၣ်ဘၣ်, ဝံၤဒီး ပဟဲက့ၤဒီးန့ၣ် တမ့ၢ်ပ ဆိုင်ကယ် ဘၣ်, ပှၤအ ဆိုင်ကယ်, ပဟဲက့ၤအီၤန့ၣ် ပတၢ်ဂ့ၢ်တၢ်ပိာ်အိၣ်အသိးန့ၣ် ပဟဲက့ၤလၢအချံဒီး ပဟဲက့ၤငါပှၤအ ဆိုင်ကယ် ဒီး ပဟဲက့ၤဒီးပှၤအ ဆိုင်ကယ်. ဒီးဖဲန့ၣ်န့ၣ် လၢပမဲာ်ညါန့ၣ် ပှၤစံးပသ့တၢ်လီၤ. စံးလီၤ ကစၢ်ယွၤဧၢ မၤစၢၤလီၤ ဆိုင်ကယ် တခိၣ်အံၤ မ့ၢ်တပူၤဒုးတနၤညါဒုး မံလိာ်လီၤ, ပကဘၣ်မံလိာ်လီၤဖဲအံၤလီၤ. သုးဖိဒီးန့ၣ် ပသ့ၣ်ညါတဲ့အတိုင်းလီၤ, ကွၢ်ပှၤန့ၣ် အမဲာ်ဟ့ဟ့ဟ့လီၤ. ဘီဝဲဒုးပဘၣ်မၤလီၤအဲၣ်ပသးလီၤ, ပဘၣ်မၤလီၤအဲၣ်ပသးလၢပကျိာ်ပကျၢ်ဘၣ်နီၤ, ပတဂ့ၤနာ်က့ဒီး ပဘၣ်မၤလီၤအဲၣ်ပသး ပဘၣ်နံၤဃိနံၤဃဲ. ဘီန့ၣ် အဝဲစးထီၣ်သံကွၢ်ယသကိးမုၣ်, သုဟဲက့ၤလၢတၢ်လီၢ်ဖဲလဲၣ်, သုသးလဲၤလၢဖဲလဲၣ်. အဘီန့ၣ် အဝဲစံးဆၢဝဲဒၣ် ပှၤမ့ၢ်သံကွၢ်ပှၤလၢ သုတၢ်တခါအံၤ license အိၣ်ဧါတအိၣ်ဧါဘီသံလီၤ, နၤလၢယၤဒုး ပကမံဖဲအံၤလီၤတနၤ. ယတဲယမံဖဲအံၤဒုးတပျီၢ်ဘၣ်, တၢ်တဒူၣ်ယမံလၢအီၤတမုာ်ဘၣ်နီၤ. ယတဲလၢယကျိာ်ယကျၢ် ယအံၣ်တံၢ်ကါ ယထးခိၣ် ယတဲအီၤ ယမံတသ့ဘၣ်နီၤ, ယမံတဘူၣ်ဘၣ်. ဘျီဃီအဝဲ တၢ်အဝဲသ့ၣ်မ့ၢ်ကပျဲလဲၤနၤန့ၣ် အန့ၣ်မ့ၢ် အဝၤအဒိးတၢ်ဖိအိၣ်တဘိမးနီၤ, ဒ်န့ၣ်စ့ၢ်. ဘီယကွၢ် ယဘါထုကဖၣ် ကစၢ်ယွၤဧၢ မၤစၢၤလီၤ မၤတဘၣ်လၢၤ, မၤဘၣ်လီၤ ကစၢ်ယွၤမၤစၢၤလီၤ ကဘၣ်ဘါတၢ်မနုၤဘါတဘၣ်လၢၤဘၣ်. ဖဲန့ၣ်န့ၣ် ယကွၢ်ဒိးတၢ်အဘိဝဲန့ၣ်ကတၢၢ်ဘီ ယထံၣ်သုးဖိတဂၤ, ယထံၣ်သုးဖိတဂၤဘီ, ယသကိးမုၣ်အီၤတဲ မၤချံချံ, ကမၤပှၤတမံၤမံၤ, အိၣ်တ့ၢ်လီၤပှၤလီၤပှၤဂၤပှၤလဲၤပူၤ, အိၣ်တ့ၢ်လီၤပခံဂၤ, မၤတမံၤမံၤဘီ မၤချံချံဒီးမ့ၢ်ဘၣ်မၤမနုၤမးဆိကမိၣ်တဘၣ်န့ၣ်, ဆိကမိၣ်တဘၣ်ဘီ ယလဲၤကွၢ်လီၤသုးဖိဂၤအမဲာ်ဘီတထူဘၣ်, ယဘံၣ်တဆံယမဲာ်တခီ, ယဘံၣ်တဆံလီၤယမဲာ်တခီဘီ အတၢ်တဘိထီၣ်စ့ၢ်န့ၣ်, အဒိတဘိထီၣ်ဘီ ဝဲပလဲၤဃံၣ်လီၤလီၤ, ပဃံၣ်လီၤလၢအရှဲးလီၤ. ယသကိးမုၣ်နာ်က့ အဝဲလဲၤလီၤန့ၣ် တဲဒၣ်မၤအီၤတၢ်တခါခါ, တၢ်နမၤတၢ်တခါခါဒၣ် မ့ၢ်နကဟးမၤမနုၤ နအိၣ်လၢဆိုင်ကယ်အလီၢ်ခံန့ၣ်, နမၤတၢ်အဂၤကသ့ဧါ, တၢ်အဂၤလၢနကပာ်ဖျါအီၤဒီးတမံၤမံၤ, နကဟးပာ်ဖျါဒီးနသးဒီးတမံၤမံၤ, နကအီသပြဲလီၤနသးတမံၤမံၤ နဘၣ်မၤဝဲမးတသ့ၣ်ညါ. ဘၣ်ဆၣ် ယအဲၣ်ဒိးတဲလၢ ဖဲလၢတၢ်ကီတၢ်ခဲဂ့ၤ တၢ်ဃံးတၢ်စ့ၤဂ့ၤ လၢတၢ်ကဆူးကတ့ၤအပူၤန့ၣ် တဲအီၤ တဲကစၢ်ယွၤ, တဲစ့ၢ်ကီးကစၢ်ယွၤ, ကစၢ်ယွၤန့ၣ်အိးထီၣ်ကျဲလီၤ. ဖဲန့ၣ်နသးဆိကမိၣ် နလဲၤဘံၣ်တဆံလီၤ နမဲာ်ဖိတဘီဒၣ် တၢ်အဘိကဘိကထီၣ်အဂီၢ်မး ကိစ္စတအိၣ်နီၤ. နာ်သက့ဒီး ဒ်လဲၣ်ဒ်လဲၣ်မ့ၢ်အယံာ်ခီၣ်ဟါ တယံာ်ခီၣ်ဟါဒုးတဲတဘၣ်ဘၣ်, အဒိတဘိထီၣ်ဘီဝဲလၢပနီလီၤလၢအရှဲးဘီ လူၤဝဲလၢတချုးလၢၤဘၣ် ဒီးပပူၤလိၤလီၤ. တၢ်ဝဲန့ၣ်တလီၢ်လီၢ်န့ၣ် ယတဲယတၢ်လဲၤခီဖျိဝဲန့ၣ်ဘၣ်နီၤ, လၢယတသးပ့ၤနီၣ်ဘၣ်. အဝဲန့ၣ်တၢ်လၢယအဲၣ်ဒိးတဲန့ၣ် လၢတၢ်ကဆူးကတ့ၤအပူၤ, ပဆိကမိၣ်လၢတၢ်ဝဲအံၤယတူၢ်ဘၣ်လီၤယၤလီၤ, ယဟံၣ်ဖိဃီဖိလီၤ, ယတၢ်ကွၢ်ဆၢၣ်မဲာ် ယတၢ်ကီတၢ်ခဲ, တဘၣ်ဟးတဲပှၤဂၤဒံး, နတဲပှၤဂၤန့ၣ် ဘၣ်သ့ၣ်သ့ၣ် ကအိၣ်တုၤလၢပှၤကဟ့ၣ်ဂံၢ်ဟ့ၣ်ဘါနၤ, မ့တမ့ၢ်ဘၣ်ဒီး အဒိန့ၣ် မ့တမ့ၢ်ဒ်သိးလၢကျိၣ်စ့န့ၣ် ပှၤကဟ့ၣ်နၤလၢကျိၣ်စ့ဖိလၢနလိၣ်ဘၣ်အီၤ, ဘၣ်ဆၣ်လၢလၢပှဲၤပှဲၤန့ၣ် မတၤတဂၤမး မၤစၢၤနၤတန့ၢ်ဘၣ်နီၤ. အဃိသတးန့ၣ်ဒီး ဒ်ၡူန့ၣ်မုၢ်အတၢ်မ့ၢ်တၢ်အသိး ပဝဲနာ်က့န့ၣ် ပဂ့ၢ်ပကျိၤ, တၢ်လဲၤခီဖျိ, တၢ်ကွၢ်ဆၢၣ်မဲာ်တမံၤဂ့ၤတမံၤဂ့ၤန့ၣ် ပကတဲလီၤကစၢ်ယွၤ, ဒီးကစၢ်ယွၤကအိးထီၣ်န့ၢ်ပှၤ တၢ်ဆိၣ်ဂ့ၤဆိၣ်ဝါအကျဲန့ၣ်လီၤ. လံာ်တၢ်ကတိၤဒိ အဆၢဒိၣ် 3 အဆၢဖိ 6, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. အဝဲန့ၣ်မ့ၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအသိၣ်လိပှၤန့ၣ်လီၤ. ဒီးတၢ်ဂ့ၢ်အကတၢၢ်တမံၤလီၤ, တဲဝဲဒၣ် အဝဲသ့ၣ်ညါပှၤလၢကဘၣ်လဲၤဝဲဆူအအိၣ်, အဝဲတၢ်အကါဒိၣ်ကတၢၢ်လီၤ. အကါဒိၣ်ကတၢၢ်လီၤ. ပှၤကိးဂၤဒဲးန့ၣ် ပအိၣ်ဒီးပဖီတၢၣ်, ပအိၣ်ဒီးပတၢ်မုၢ်လၢ် လၢပကလဲၤ မုၢ်တနံၤန့ၣ် ယကလဲၤဆူယဖီတၢၣ်ဝဲအံၤတုၤအတုၤလီၤ. ပမ့မ့ၢ်ပှၤမၤလိတၢ်ဖိဒီး မုၢ်တနံၤန့ၣ် ယကဘၣ်ဖျိထီၣ်ဝဲဒၣ်ကၠိဝဲအံၤလီၤ. ပမ့မ့ၢ်ပှၤလၢအကူၣ်လဲၤမၤကၤတၢ်ဖိဒီး မုၢ်တနံၤန့ၣ် ယကအိၣ်ဒီးယဖီတၢၣ်လၢယကမၤတၢ်ဝဲအံၤတုၤအဝံၤ, ဒီးယကသူၣ်ထီၣ်ဘှီထီၣ်တၢ်, ယကဒုးအိၣ်ထီၣ်ယဟံၣ်ယဃီ, အဝဲပှၤကိးဂၤဒဲးန့ၣ် ပအိၣ်ဒီးပတၢ်မံမီၢ် ပအိၣ်ဒီးပဖီတၢၣ်လီၤ. အဃိသတးန့ၣ် ဖဲအံၤန့ၣ် ပထံၣ်ဘၣ်ဝဲဒၣ် ၡူန့ၣ်မုၢ်အနီၢ်ကစၢ်ဒၣ်ဝဲစ့ၢ်ကီး အဝဲသ့ၣ်ညါဝဲ တၢ်ဝဲအံၤယကဘၣ်လဲၤဒၣ်လၢကစၢ်ယွၤအအိၣ်လိၤလိၤလီၤ. မ့တမ့ၢ်လၢကစၢ်ယွၤအအိၣ်လိၤလိၤန့ၣ် ဖိဝဲအံၤကမူထီၣ်စ့ၢ်အကၠီတအိၣ်လၢၤဘၣ်. တၢ်သံဒၣ်, တၢ်လၢပှၤကညီန့ၣ် နမၤသံဒၣ်မ့ၢ်သ့နာ်က့န့ၣ် နမၤမူဒၣ်မးတန့ၢ်န့ၣ်, ဘၣ်ဆၣ်ဖဲအံၤန့ၣ် ကစၢ်ယွၤလၢပမၤလိတ့ၢ်အဂ့ၢ်ဒီးပသ့ၣ်ညါအီၤတဂၤန့ၣ် ကစၢ်လၢအသ့တၢ်လၢာ်, ကစၢ်လၢအသ့ၣ်ညါပှၤဒိၣ်န့ၢ်ပသ့ၣ်ညါလီၤပသး တဘျီဘျီန့ၣ် ပဝဲလၢပမ့ၢ်မိၢ်သ့ၣ်တဖၣ် ပၢ်သ့ၣ်တဖၣ်, ပဖိမၤတၢ်မနုၤလဲၣ်န့ၣ် တဲခနဲ ပကွၢ်အယဲၢ်အကဲန့ၣ် ပသ့ၣ်ညါလီၤ. ပသ့ၣ်ညါလီၤ. ဒ်န့ၣ်အသိး ကစၢ်ယွၤနာ်က့န့ၣ် ကွၢ်ဝဲလီၤတဘျီလီၤ. တၢ်ဂၤအံၤအတၢ်ပာ်သးအိၣ်ဒ်လဲၣ်, တၢ်ဂၤအံၤအတၢ်မၤအိၣ်ဒ်လဲၣ်, တၢ်ဂၤအံၤအတၢ်ဖံးတၢ်မၤလၢအအိၣ်ဖျါအိၣ်ဒ်လဲၣ်, အတၢ်ဖံးတၢ်မၤလၢပှၤတထံၣ်ဖျါန့ၣ် မၤတၢ်မနုၤလဲၣ်န့ၣ် ကစၢ်ယွၤထံၣ်ခဲလၢာ်ခဲဆ့, ကစၢ်ယွၤသ့ၣ်ညါပှၤခဲလၢာ်ခဲဆ့န့ၣ်လီၤ. ပအိၣ်ဘံၣ်အိၣ်ဘၢတသ့ဘၣ်နီၤ. အဃိသတးန့ၣ်ဒီး ဖဲအံၤန့ၣ် ၡူန့ၣ်မုၢ်အနီၢ်ကစၢ်ဒၣ်ဝဲ တၢ်ဝဲအတၢ်ကိၢ်တၢ်ဂီၤအပတီၢ်ဝဲအံၤန့ၣ် အကတၢၢ်လီၤ. ဘၣ်ဆၣ်အဝဲသ့ၣ်ညါဝဲအဖီတၢၣ်, ယကဘၣ်လဲၤဆူကစၢ်ယွၤအအိၣ်လီၤ. ယကဘၣ်လဲၤလၢဝံအအိၣ်လီၤ. တၢ်ကမၤအသးဒီးယၤတမံၤမံၤလီၤန့ၣ် အဝဲသူၣ်လီၤစ့ၢ်ကီးအတၢ်နာ်. အဃိသတးန့ၣ်ဒီး ပထံၣ်ဘၣ်လၢခံကတၢၢ်န့ၣ် အဝဲအတၢ်တိာ်တၢ်မုၢ်လၢ်ဝဲန့ၣ်အဖီခိၣ် အဖိခွါမူထီၣ်က့ၤဝဲဒၣ်န့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတး ပမ့ၢ်ဆိကမိၣ်ကွၢ်က့ၤလၢလံာ်စီဆှံအပူၤနာ်က့ အံၣ်စရ့လးမုၣ်ဖိ အဝဲထီဘိန့ၣ် ယမ့ၢ်ဆိကမိၣ်အဝဲအဂ့ၢ်န့ၣ် လီၤသးမုာ်ဒိၣ်မး, တမ့ၢ်လၢပှၤလၢအဒိၣ်တုာ်ခိၣ်ပှဲၤဒံးဘၣ်, မ့ၢ်ဒံးဒၣ် ပှၤဖိသၣ် လံာ်စီဆှံပာ်ဖျါထီၣ်အသိး မ့ၢ်ဒံးဒၣ်ပှၤဖိသၣ်မုၣ်ဖိတဂၤ လၢအဘၣ်တၢ်စိာ်မၢကဲကုၢ်အီၤ, ဒီးအလဲၤအိၣ်ဘၣ်ဝဲဒၣ်, ဘၣ်ဆၣ်သနာ်က့န့ၣ်ဒီး အဝဲမၤတၢ်သးခုကစီၣ်, အဝဲမၤတၢ်သးခုကစီၣ်, အဝဲအတၢ်ကတိၤလၢတဲဝဲဒၣ် လၢခံစီၤပၤအဆၢဒိၣ် 5 အဆၢဖိ 3, ဒီးစံးဘၣ်အကစၢ်မုၣ်, မ်ယကစၢ်အိၣ်ဝဲလၢဝံအမဲာ်ညါ, လၢအအိၣ်ဝဲလၢၡါမရံအပူၤန့ၣ်တက့ၢ်. တုၤနုၤတစုကမၤဘျါက့ၤအီၤလၢအတၢ်ဆါအၢလီၤ. သုးခိၣ်တဂၤဒုးဘျါတသ့လၢၤဘၣ်. ဒ်အမ့ၢ်သုးခိၣ်အသိးန့ၣ် ပဆိကမိၣ်သ့ ကကူစါယါဘျါအသး ထဲလဲၣ်လံလဲၣ် လၢကသံၣ်သရၣ်သရၣ်လၢအဂ့ၤသ့ၣ်တဖၣ်အဖီခိၣ်, ဘၣ်ဆၣ်တဘျါဘၣ်. ဘၣ်ဆၣ်ဖဲအံၤန့ၣ် အံၣ်စရ့လးမုၣ်ဖိတဂၤအံၤ အဝဲမၤတၢ်သးခုကစီၣ်သ့သ့ဘၣ်ဘၣ်ဖိ, လၢအတၢ်ကတိၤဖိ, လၢအတၢ်ကတိၤဖိဝဲန့ၣ်န့ၣ် အဝဲပထံၣ်ဘၣ်က့ၤလၢလၢခံန့ၣ် ပှၤလၢအဆါလၢတၢ်ဆါအၢတဂၤအံၤန့ၣ် ဘျါက့ၤဝဲတကးဘၣ် အဝဲသ့ၣ်ကိးဂၤဒဲး ယၢၤထီၣ်က့ၤဝဲ, ကစၢ်လၢအဒိၣ်န့ၢ်ယိာ်န့ၢ်အံၣ်စရ့လးကစၢ်တအိၣ်ဘၣ်. ဖဲန့ၣ်န့ၣ် အဝဲသ့ၣ်စူၢ်က့ၤနာ်က့ၤဝဲဒၣ် ကစၢ်လၢအမူဝဲအံၤ, အဝဲပမ့ၢ်ကွၢ်န့ၣ် အိၣ်ဒၣ်လၢဖိသၣ်ဖိတဂၤအတၢ်သူၣ်လီၤအသးလီၤ. အတၢ်သူၣ်လီၤအသး ဒီးအတၢ်တဲပျးဝဲဒၣ်, ဒီးတဘျီဘျီ ပမ့ၢ်ဆိကမိၣ် အဝဲမ့ၢ်ဒၣ်ဖိသၣ်နာ်က့န့ၣ် တဲတၢ်ဝဲန့ၣ်ထီၣ်ဖျဲးဘၣ်နီၤ, ထီၣ်ဖျဲးအဃိသတးန့ၣ်ဒီး မ့ၢ်တၢ်တခါလၢ ပကြၢးဟံးန့ၢ်တၢ်မၤလိ, ပကြၢးဟံးန့ၢ်တၢ်မၤလိ, တဘျီဘျီန့ၣ် ပဝဲန့ၣ် ပမၤတၢ်သးခုကစီၣ်န့ၣ် ပသးသူၣ်ဒိၣ်မး, ပသးသူၣ်ဒိၣ်မး, ပပျံၤတၢ်ဒိၣ်မး, ပကဘၣ်တဲထူဂ့ၢ်ယွၤဂ့ၢ်န့ၣ် ပတဲတဘူၣ်ဘၣ်. ဘၣ်ဆၣ်ယဲအီၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ် ပှၤဒ်န့ၣ်စၢ်မၠိ သုမ့ၢ်သးသူၣ်ဒၣ်ကယၢၢ် သုတဲမ့ၢ်တဘူၣ်ဒၣ်ကယၢၢ် လၢတၢ်အိၣ်မူသကဲးပဝး မူနဲအဂ့ၤကတၢၢ် မၤနဲအဂ့ၤကတၢၢ် အဝဲအံၤန့ၣ်မ့ၢ်တၢ်သးခုကစီၣ်တခါ လၢပှၤကထံၣ်ကစၢ်ယွၤအလၤကပီၤ လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢပတၢ်လဲၤဒီးကစၢ်ယွၤ, လၢပတၢ်လဲၤဆူကစၢ်ယွၤအအိၣ်န့ၣ် ကစၢ်ယွၤန့ၣ် အဝဲတဲဘၣ်ပှၤလီၤ, ယအိၣ်ဒီးသု ကိးမုၢ်နံၤကိးမုၢ်နၤ တုၤတၢ်အဆိကတၢၢ်မုာ်ဒိၣ်မး. လံာ်စီဆှံတဆၢဖဲလၢပဖးအီၤတဘျီဘၣ်တဘျီန့ၣ် မ့ၢ်တၢ်လၢအမၤမုာ်ပှၤ လၢတၢ်ဆၢကတီၢ်ကိးကတီၢ်ဒဲးန့ၣ် ကစၢ်ယွၤအိၣ်ဘူးဒီးပှၤ, ဒီးအ့ဘ့န့စၢ် ယွၤမၤစၢၤပှၤတုၤခဲကနံၣ်အံၤ, လၢညါနာ်က့န့ၣ်မၤစၢၤပှၤ, အခဲနာ်က့န့ၣ်မၤစၢၤပှၤ, ဆူညါနာ်က့န့ၣ် ကမၤစၢၤဒံးပှၤလီၤန့ၣ် အဝဲပသမၢအလီၢ်တအိၣ်ဘၣ်. ထဲတမံၤအံၤန့ၣ် ပဘၣ်သ့ၣ်ညါပ target ပတၢ်တိာ်ပဖီတၢၣ်, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်အပတီၢ်ဒ်လဲၣ်န့ၣ် ယကလဲၤဆူမတၤအအိၣ်လဲၣ်. အဃိသတးန့ၣ်ဒီး လံာ်ထါစံးပတြၢၤ 118 အဆၢဖိ 8, 9, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဝဲအံၤအကတၢၢ်လီၤ, အဆိးလီၤ. တၢ်မ့ၢ်တၢ်ခဲလၢာ်ခဲဆ့, ပကလဲၤဆူကစၢ်ယွၤအအိၣ်လိၤလိၤ, ပကတဲကစၢ်ယွၤလိၤလိၤ, ပကကတိၤတၢ်ဒီးကစၢ်ယွၤလိၤလိၤ, လၢပတၢ်မ့ၢ်တၢ်ခဲလၢာ်, ဒ်ၡူန့ၣ်မုၣ်အသိး, ဒီးထံၣ်ဘၣ်က့ၤ တၢ်လၢအလီၤပျံၤအဒိၣ်ကတၢၢ် လၢအမ့ၢ်ဖိထဲတဂၤသံဘၣ်ဆၣ် မူထီၣ်က့ၤဝဲဒၣ်န့ၣ် အဝဲအံၤပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢခံကတၢၢ်န့ၣ် ယအဲၣ်ဒိးတဲဝဲဒ်အံၤလီၤ. ပှၤကွဲးလံာ်သရၣ်တဂၤပာ်ဖျါဝဲဒၣ်တၢ်ကတိၤဖိတခါလၢအတဲဝဲဒၣ်, ဘဝသဲသောင်ပြင်မှာ ခြေရာလေးတွေ ထင်စေပါ လံာ်ဝဲန့ၣ် အဘၣ်သ့ၣ်သ့ၣ်ပှၤတနီၤနီၤနာ်က့ကဖးပူၤ, အဝဲအံၤမ့ၢ်တၢ်ကွဲးဖိတခါလၢ ပမ့ၢ်ဆိကမိၣ်နီၤ ပဝဲလၢပအိၣ်ဖဲအံၤန့ၣ် ပှၤလဲၤတုၤပူ ချောင်းသာငွေဆောင် ကိးဂၤဒဲးလီၤ. နလဲၤ ချောင်းသာငွေဆောင် နခီၣ်ယီၢ်နယီၢ်ဝံၤ ထံဟဲထီၣ်ဟါမၢ်လီၤ. တအိၣ်တီၢ်ဘၣ်. ဘၣ်ဆၣ်ဖဲတၢ်ကွဲးဖိန့ၣ် ဘဝသဲသောင်ပြင်မှာ ဘဝနဲ့ယဉ်တဲ့အရာပေါ့နော်, လၢပတၢ်အိၣ်မူအပူၤ ပတၢ်စံၣ်စိၤတဲစိၤလၢ ပပာ်တ့ၢ်အီၤဂ့ၤဒီးပပာ်တ့ၢ်အီၤန့ၢ်န့ၣ် မ့ၢ်ဒၣ်တၢ်မၤတၢ်သးခုကစီၣ်တခါလီၤ. တၢ်မၤတၢ်သးခုကစီၣ်လၢပတၢ်အိၣ်မူသကဲးပဝး, တၢ်မၤတၢ်သးခုကစီၣ်လၢပတၢ်စံးတၢ်ကတိၤ, ပတၢ်ပာ်သူၣ်ပာ်သးလၢအကဆှီ, တၢ်မၤတၢ်သးခုကစီၣ်လၢပတၢ်ဖံးတၢ်မၤအပူၤ, ပခီၣ်ကါလၢပလဲၤတၢ်လီၢ် ပအိၣ်ပဆိးအလီၢ်, အဝဲန့ၣ် တၢ်ဝဲအံၤန့ၣ် မ့ၢ်တၢ်စံၣ်စိၤတဲစိၤလၢကဘၣ်အိၣ်တ့ၢ် လၢပဝဲလၢပကိးလီၤပသးလၢပှၤခရံာ်ဖိ, တၢ်လၢပဝဲပှၤခရံာ်ဖိန့ၣ် ပဘၣ်ဆိၣ်ဂ့ၤလၢကစၢ်ယွၤဒိၣ်မး, ဒီးပဝဲပှၤပိာ်မုၣ်န့ၣ် ပဘၣ်ဆိၣ်ဂ့ၤလၢကစၢ်ယွၤဒိၣ်မး. အဃိသတးန့ၣ်ဒီး ပအဲၣ်ဒိးတဲဘၣ်ပဝဲပှၤပိာ်မုၣ်သ့ၣ်တဖၣ်ပေါ့နော်, ပဝဲမိၢ်သ့ၣ်တဖၣ် မဟါတနံၤနာ်က့န့ၣ် ပမၤလိကစၢ်ယွၤအကလုၢ်ကထါ, ဒီးကစၢ်ယွၤနာ်က့န့ၣ် အသိၣ်လိပှၤ, ဟ့ၣ်ဂံၢ်ဟ့ၣ်ဘါပှၤ လၢတၢ်လၢပဝဲပှၤပိာ်မုၣ်န့ၣ် ပမ့ၢ်ပှၤသ့ၣ်တဖၣ်လၢအဘၣ်ကဲထီၣ်တၢ်မၤစၢၤ, တၢ်မၤစၢၤအထီအမးပေါ့နော်, တၢ်မၤစၢၤတခါလၢပဟံၣ်ဖိဃီအဂီၢ်, လၢပဝၤအဂီၢ်, လၢပဖိအဂီၢ်, လၢပတၢ်အိၣ်ဖှိၣ်အဂီၢ်, လၢပခိၣ်ပဃၢၤအဂီၢ်, ပဘၣ်သံကဲထီၣ်ပှၤလၢအမၤစၢၤတၢ်လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိသတးလံာ်တၢ်ကတိၤဒိ 19 အဆၢဖိ 14 တဲဝဲဒၣ် မ့မ့ၢ်မါလၢအကူၣ်တၢ်သ့န့ၣ် ဟဲလၢကစၢ်ယွၤလီၤ. အဃိသတးပိာ်ခွါသ့ၣ်ဧၢ သးခုနီၤ, သးခုလၢသုဒိးန့ၢ်ဘၣ်သုမါ, အဝဲန့ၣ်မ့ၢ်ကစၢ်ယွၤဟ့ၣ်သုတၢ်ဆိၣ်ဂ့ၤ, တဘၣ်ထံၣ်လၢပှၤကလးတၢ်စူၢ် ပှၤတဲတၢ်စူၢ် ပှၤအ့န့ဆူၣ်တဂ့ၤနီၤ, အဝဲကစၢ်ယွၤအကလုၢ်ကထါ သိၣ်လိပှၤ, ဟ့ၣ်ဂံၢ်ဟ့ၣ်ဘါပှၤ, ပှၤလၢအမါ, ပှၤလၢအဒိးန့ၢ်ဘၣ်အမါလၢအကူၣ်တၢ်သ့န့ၣ် အဝဲဟဲလၢကစၢ်ယွၤ, ဒီးလၢ ကတိၤဒိ 18, 22 န့ၣ်, ပှၤလၢအန့ၢ်မါတဂၤန့ၣ် န့ၢ်ဘၣ်တၢ်အဂ့ၤတမံၤ, ဒီးဘၣ်ဘျုးဘၣ်ဖှိၣ်လၢယွၤလီၤ. အဝဲအံၤတခီန့ၣ် မ့ၢ်လံာ်စီဆှံအခီပညီပာ်ဖျါက့ၤဝဲဒၣ်လၢ ပှၤပိာ်ခွါသ့ၣ်တဖၣ် ကဘၣ်ထံၣ်ဝဲတၢ်လၢမါန့ၣ် မ့ၢ်ဝဲဒၣ် ဘုရားပေးတဲ့လက်ဆောင်, ဘုရားပေးတဲ့ရတနာ, ပဘၣ်ပာ်ကဲပမါ, ပဘၣ်အဲၣ်ပမါ, ပဘၣ်ကဟုဘံၣ်ကယာ်ဘၢပမါ, ပဝဲနာ်က့န့ၣ် ပဝဲပိာ်မုၣ်နာ်က့န့ၣ် ပဘၣ်ဆီၣ်လီၤပသးလၢပဝၤအဖီလာ်, ပဘၣ်အိၣ်ဒီးတၢ်ပာ်ကဲ, တဘျီဘျီန့ၣ် ပဝဲပှၤပိာ်မုၣ်န့ၣ် ပတၢ်မ့ၢ်တၢ်န့ၣ် ပဆီၣ်လီၤပသးလၢ ပဆီၣ်လီၤပသးလၢအထဲစံဘိပေါ့နော်, ပဆီၣ်လီၤပသးမ့ၢ်နာ်က့န့ၣ် ပဘၣ်ကတိၤကၠီန့ၢ်အီၤတစဲး, ပဘၣ်နၢၤဒိးန့ၢ်အီၤတစဲး, အဝဲ ဘၣ်ဆၣ်သနာ်က့ဒီး တၢ်ဝဲအံၤတမ့ၢ်တၢ်အကါဒိၣ်ဘၣ်. ဟံၣ်ဖိဃီဖိအပူၤန့ၣ် တၢ်ဒ်အံၤစါမ့ၢ်န့ၣ်အိၣ်လီၤ. လၢယဟံၣ်နာ်က့အိၣ်လီၤ, သုဟံၣ်နာ်က့ကအိၣ်လီၤ. ဘၣ်ဆၣ်တၢ်ဝဲအံၤတမ့ၢ်တၢ်အကါဒိၣ်ဘၣ်. ဟံၣ်ဖိဃီဖိ နီၢ်ဒီမါဝၤတၢ်လဲၤတၢ်, တၢ်လၢပှၤနီၢ်ဒီမါဝၤန့ၣ် နှလုံးသားချင်းနီးတဲ့လူ တၢ်အဝဲပှၤထုးထီၣ်နၤလၢအဂုာ်ဃံဖဲအံၤန့ၣ် အသးအီၤန့ၣ်အိၣ်ဖဲအံၤစ့ၢ်ကီး နှလုံးသားချင်းနီးတဲ့သူပေါ့နော်. ဆိုတော့ ပှၤခံဂၤန့ၣ် ကဘၣ်ဒံးဘၣ်ဒွးလီၤအသးလီၤ. ဘၣ်ဆၣ်အတြၢ်တအိၣ်ဘၣ်. ဘၣ်ဆၣ်လၢတနံၤညါအံၤ တၢ်လၢပမၤလိန့ၢ်အီၤ လၢပတၢ်မ့ၢ်တၢ်အပူၤ ဒ်ယွၤအကလုၢ်ကထါဟ့ၣ်ဂံၢ်ဟ့ၣ်ဘါပှၤအသိး ထိၣ်ဟူးဂဲၤသးခုကစီၣ် ပိာ်မုၣ်ပိာ်မၢၤမၤနီၢ်နီၢ်အသိးန့ၣ် တၢ်ဂ့ၢ်တၢတမံၤန့ၣ် ဒ်ၡူန့ၣ်မုၣ်အသိး အိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤ ဒီးမၤစၢ်လီၤနီၢ်နီၢ်တၢ်တဂ့ၤ. ဒီးခံခါတခါန့ၣ် တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် တဘၣ်တဲပၠးပှၤကညီတဂ့ၤ, တဲစ့ၢ်ကီးကစၢ်ယွၤ, ကစၢ်ယွၤကအီထီၣ်တၢ်ဆိၣ်ဂ့ၤအကျဲ ဒီးသၢခါတခါန့ၣ် ပဘၣ်သ့ၣ်ညါ ပတၢ်လဲၤ ပဖီတၢၣ် ဒီးပှၤလၢကဆှၢပှၤန့ၣ် ကဘၣ်မ့ၢ်ဒၣ်ကစၢ်ယွၤန့ၣ်လီၤ. အဝဲန့ၣ် ကမ့ၢ်ပဝဲကိးဒံနီၢ်ဂၤဒဲး ပတၢ်န့ၢ်သါ လၢမုၢ်တနံၤအံၤ ဒီးဆူမဲာ်ညါ လၢတၢ်သးခုကစီၣ်တၢ်ဖံးတၢ်မၤ လၢပတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ယၤကိာ်အဆၢဒိၣ် 4 အဆၢဖိ 17 မၤသးဒ်န့ၣ်ဒီး ပှၤလၢအသ့ၣ်ညါမၤတၢ်ဂ့ၤ ဒီးတမၤဘၣ်ဝဲဘၣ်န့ၣ် မ့ၢ်တၢ်ဒဲးဘးလၢအဂီၢ်လီၤ. အဃိသတးန့ၣ်ဒီး ကစၢ်ယွၤအကလုၢ်ကထါသိၣ်လိပှၤလီၤ. လၢတၢ်သးခုကစီၣ် ဖဲပမၤသ့ ပမၤန့ၢ် ပမၤထီၣ်ဘး ဒီးပမၤတ့ၢ်လံ လၢတၢ်ထုကဖၣ် လၢတၢ်ဟ့ၣ်လီၤပသး လၢတၢ်ဟ့ၣ်မၤဘူၣ်မၤတီၢ် လၢတၢ်ဟ့ၣ်လီၤတၢ်ဆၢကတီၢ်နီၢ်ခိနီၢ်သး ပမၤတ့ၢ်လံ ဆူညါကကပီၤဒိၣ်န့ၢ်ဒံးအလီၢ် ကအါဒိၣ်န့ၢ်ဒံးအလီၢ် ထဲတမံၤအံၤန့ၣ် ပကလဲၤတၢ်လၢကစၢ်ယွၤအပူၤ ဒီးပကမၤန့ၢ်မၤနၢၤကွံာ်တၢ်ကီတၢ်ခဲခဲလၢာ် လၢကစၢ်ယွၤအဂံၢ်အဘါန့ၣ် မ့ၢ်မုၢ်တနံၤညါအံၤ ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.